Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ဒီးယဟဲက့ၤတၢ်တကတီၢ်အံၤန့ၣ် မၤသးကလုၢ်ဒုး, ဘၣ်ဂီၤဒုးဘၣ်ဂီၤထီၣ်က့ၤ, ဖဲန့ၣ်အီၤမ့ၢ်နုာ်အီထံနုာ်ယူၢ်လီၤ, မ့ၢ်ဖိထံဖိဘဲထီၣ်, အဃိန့ၣ်ဒီး မ့မ့ၢ်လၢတၢ်တဲခီဒုး ယကနၣ်ဒုးဒီးအတလီၤတိၢ်လီၤဆီနီတမံၤဆံးဘၣ် အဃိန့ၣ်ဒီး ပကတဲလိၤတဲဃီၤလီၤ. ဒီးယဟဲက့ၤတၢ်တကတီၢ်အံၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အကူးန့ၣ် 36ကူး, အဃိန့ၣ်ဒီးတၢ်ကူး36ကူးန့ၣ် ကမၤဝဲသးကလဲၣ်, ပတမၤယံာ်မၤနီၢ်တဲထီတၢ်လၢၤဘၣ်, ဒီးပကလဲၤညီလၢဖးဘံၣ်ခိၣ်ကူး36ကူးအံၤန့ၣ်လီၤ. ပှၤတဘျီန့ၣ် ဖးဘံၣ်ခိၣ်န့ၣ် ပျၢ်ထီၣ်ဝဲဒၣ်ဖးလံကျိခံန့ၣ် နၢ်လွဲ လွဲလွဲခီခီဝဲလၢ တဝီဃၢၤထံတဘျီန့ၣ်, ဖးဘံၣ်ခိၣ်န့ၣ် အဝဲကးဝဲဒၣ်ဖးလံကျိနၤ, ပှၤတၢ်တဲအီၤတဖျဲၣ်, ဖုဒဲး ခွါ, ဒီးနတၢ်န့ၣ် နကလဲၤလၢတဝီတဖျၢၣ်န့ၣ်ဒုး, နဘၣ်ဃးလၢယပုၢ်ဒ့တဝီတဖျၢၣ်န့ၣ်ဒုး လၢဒ့ၣ်သုၣ်တဝီန့ၣ်ဒုး ဖးယံၤညါသၢနၤ တၢ်တဲအီၤပှၤခွါ, ယံၤဒုးတယံၤဘၣ်, ဘူးဒုးတဘူးက့ဘၣ်, ဘၣ်ဆၣ်သနာ်က့ဒုး လဲၤဒုးဘၣ်တကွၢ်မုၢ်တကွၢ်လါ. ဖးဘံၣ်ခိၣ်ဆိကမိၣ်ဒီးလၢသးပူၤ, ပှၤဖးလံကျိဒီးလဲၤမၤန့ၢ်ပှၤသူၣ်က့သးပှၢ်တၢ်ကတိၤဖျဲၣ်, တၢ်ဒီးဖျဲၣ်, ဖုဒဲး, နဲနမၤဒီးလၢပှၤသူၣ်က့သးပှၢ်တၢ်ကတိၤ နတၢ်နၤခီပညီ နနၢ်ပၢၢ်ခီပညီဧါ, အလါနၢ်ပၢၢ်ဝဲသ့န့ၣ်, ပနၢ်မ့ၢ်တပၢၢ်အခီပညီ ပကတဲဝဲလဲၣ် မ်နၤ ဖးဘံၣ်ခိၣ်န့ၣ် ပျၢ်ဝဲဒၣ်ဖးလံကျိခံန့ၣ်, နဒီးနံၤဒီးအ့လီၤ. ဘၣ်မနုၤဃိလဲၣ် ဖးလံကျိန့ၣ် အဝဲမၤကွံာ်တံၢ်သးသ့, ပှၤတဂၤန့ၣ်, တဘျီဒီးလွဲလွဲလွဲန့ၣ် တနံၤဝံၤတနံၤ, တသီဝံၤတသီနၤ, ဟဲလၢကျဲခါန့ၣ်, ဒ်သိးလၢဖးလံကျိန့ၣ် ပှၤစုတကၢၤဘၣ်နၤဧၢ ပှၤတဂၤန့ၣ်, ပှၤထံၣ်ဝဲဒၣ်လံာ်လူၤနိဃဲယုၢ်ဖိဃဲဖိသ့ၣ်ညါဘၣ်နၤ ကယဲၢ်မ့ၢ်တၢ်ဖိလံၤဖိဃၣ်လၢအဆံးတကလုာ်ထံၣ်ဝဲမ့ၢ်ထိၣ်ဂံၢ်မ့ၢ်ဆီမ့ၢ်မ့ၢ်ယုၢ်မ့ၢ်ဃဲမ့ၢ်လံာ်လူၤမ့ၢ်နိဃဲမ့ၢ်ဃီသူမ့ၢ်ဃီသူဘၣ်ဝဲလဲၣ်, ပှၤကယဲၢ်မ့ၢ်တၢ်ဖိလံၤဖိဃၣ်လၢအဆံးထံၣ်ဝဲန့ၣ်, ဖးပျဲၢ်ယါဝဲဖဲန့ၣ်တဝံၤ, ကးဃ့ဝဲန့ၣ်, ဒီးဖးဘံၣ်ခိၣ်ကၠီဖုအၢဒီးဖျဲၣ်ဖုဒဲး, အဲလၢကျဲတၢ်ခံသီသၢသီအံၤ ပှၤ နခးအီၤတၢ်ဖးန့ၣ်နၤ, ဘၣ်ခးဝဲသ့ တၢ်တဲအီၤခွါ နဲနတနၢ်ပၢၢ်လၢန့ၣ်, ကနီၢ်နီၢ်ဖိဒိၣ်ပိာ်မုၣ်စ့တံဒီးလဲၤကၠီၤဒီးအီၤတၢ်မး, တၢ်တဲအီၤနီၤဖုဒဲးနီၤ, နတၢ်န့ၣ်မ့ၢ်နမၤလိာ်ကွဲမ့ၢ်နမၤနီၢ်ကီၢ်လဲၣ်သ့ၣ်ညါဘၣ် နနီၢ်နီၢ်ဖိနီၢ်နီၢ်ဖိ, ပှၤမ့ၢ်သ့ၣ်ညါဝဲလၢန့ၣ် နဘှီဒီးတဝီသးပှၢ်အဖိမုၣ်ဒုး, နနီၢ်နီၢ်ဖိကန့ၢ်နၤ, သဝီသးပှၢ်အဖိမုၣ်ဂၤန့ၣ်, ကွၢ်တဂ့ၤဘၣ်တၢ်တဲအီၤ, အဲၣ်ဒုးတအဲၣ်ဘၣ်နၤ ဘၣ်ဆၣ်သနာ်က့ တစဲးဖိတမှဲဖိလီၤမး, တဲတဲကွံာ်တံၢ်လိာ်သးတဂ့ၤ လဲၤတခီ, တဘျီန့ၣ် နသုသ့ၣ်န့ၣ်လဲၤဝဲကဒီးဖဲန့ၣ် တၢ်တသီခံသီန့ၣ်လဲၤဝဲတုၤ, ဒီးတုၤလၢ လဲၤဝဲတုၤတဘျီန့ၣ်န့ၣ်, နတၢ်တနံၤန့ၣ်, ဘၣ်လၢမုၢ်ထူၣ်ထီၣ်တၢ်တဲဝဲ, ဘၣ်လၢမုၢ်ထူၣ်ထီၣ်န့ၣ် ပှၤဒီးတၢ်ကိၢ်ဆါကဒီးက့ၤ, မၤသးဖဲန့ၣ်ပှၤမၤဘုမၤဟုဝံၤကတီၢ်ယါန့ၣ်, နမုၢ်ထူၣ်ပှၢ်န့ၣ်တၢ်ကိၢ်ဆါဒၣ်ဝဲ, ဒီးတၢ်တနံၤန့ၣ်ဒီး, ဘၣ်ကဒီးလၢဖးဒ့ၣ်သုၣ်ဒီးအပၢ်န့ၣ်တအိၣ်လၢဟံၣ်ဘၣ်, လဲၤဃုအီၣ်ဃာ်တၢ်လၢပှၢ်ပူၤန့ၣ်, တဘျီန့ၣ်, လီၤဒုး အသုသ့ၣ်ခံန့ၣ်ခံဂၤန့ၣ် လဲၤဝဲတုၤနၤ, လဲၤတုၤလီၤဒုးန့ၣ် ဖးလံကျိန့ၣ်ကိးဝဲမံၤပှၢ်, ယီၤဖး, ဝဲမံၤပှၢ်, ဖးပျဲၢ်လဲၤကိးပသူအကိာ်ဒိၣ်တံၢ်နၤ, လီၤဒုး, ပှၤဟံးကစၢ်ဝါကွၢ်လီၤ, မ့ၢ်မတၤတဂၤဟဲကိးပသူတဂၤလၢနလီၤဂာ်လၢနၢ်ဟူဘၣ်ကလုၢ်တဘျီနၤ, အဝဲ, ဖးဒ့ၣ်သ့ၣ်မိၢ်န့ၣ် ဟဲကိးပြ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 း ဝဲ မ့ၢ်တဂၤကိးပသူတဂၤလီၤ, အဝဲလဲၤကွၢ်လီၤဝဲထံၣ်လၢဖးလံကျိဒီး, မၤဖိ, နၤလီၤ နပၢၢ်ထီၣ်လံမးနီၤ, နက့ၤဒီးနလီၤမၢ်တတီၤဒီးနတၢ်အံၤနပၢၢ်ထီၣ်ကဒီးလံမး တၢ်ပၢၢ်ထီၣ်လံ တၢ်တဲအီၤမိၢ်, သ့ၣ်နီၣ်ဘၣ်ကနီၢ်နီၢ်ဖိဝဲ, လၢန့ၣ်နနီၢ်ဖိလၢတၢ်ကပၤနံၤကမီၤကမီၤ, ပှၤတဲလိာ်ကွဲတၢ်န့ၣ် အဝဲသ့ၣ်ညါဝဲ ဘၣ်ဆၣ်သနာ်က့တၢ်တဲဝဲတၢ်လိာ်ကွဲကဲနၤတၢ်နီၢ်ကီၢ်, ဖးလံကျိလဲၤထီၣ်လၢဒၢးဘိန့ၣ်, နတဲသကိးတၢ်တဘ့ၣ်အဃိလီၤဒုး, ဒီးတၢ်တဲအီၤဒီးတမ့ၢ်ဘၣ်နၤမံၤပှၢ် မုၢ်ဂၤ, အအံၤအဘၣ်ဃးလၢ ယပုၢ်ဒ့ အမ့ၢ် ယယီၤဖး ယပုၢ်ဒ့သုၣ်တဂၤန့ၣ်မ့ၢ် အလဲၤထီၣ်ဖဲလဲၣ်နၤ တၢ်အံၤဒီးတနံၤညါယဘၣ်ထံၣ်ယပၢ်ဂၤလဲၣ် ယဖးတံၢ်ဂၤလဲၣ် ဖိဒိၣ် တၢ်ဟးဃုအီၣ်ဃာ်တၢ်ဟးလၢဖဲမဟါလံ, တဘျီဒီးအိၣ်ဘှံးအိၣ်သါ, အိၣ်ဘှံးအိၣ်သါဒီးအိၣ်ဘှံးအိၣ်သါ, အိၣ်ဘှံးအသီန့ၣ် တဘျီန့ၣ် မိၤဆိဖးဒိၣ်ဖးဘံၣ်ခိၣ်န့ၣ် ဖးပျဲၢ်ပာ်လီၤဝဲအကျိ, နီၢ်တပာ်ဝဲလၢတၢ်ပျီဘၣ်, အဝဲဘျါလီၤလၢအဒၢးကပၤဃဲ နအိၣ်ဘှံးအသီန့ၣ် ကစၢ်ဆ့ၣ်နီၤဝံၣ်ကစုသး, မ့မ့ၢ်လၢဖးလံကျိန့ၣ် ပှၤဖးပျဲၢ်လဲၤကၠီၣ်တၢ်ညၣ်ဖဲန့ၣ်တကုန့ၣ် ဟ့ၣ်လီၤဝဲ အဝဲဒၣ် နီၢ်ထံဒုမိၢ်န့ၣ်, ပှၤနီၢ်ထံဒုမိၢ်သးခုဝဲဒိၣ်ကတၢၢ်, တဘျီန့ၣ် ပှၤဖးပျဲၢ်လဲၤကွၢ်, ဒီးထံၣ်ကဒီးလၢပှၤဘျါလီၤတနၢ်တဖျၢၣ်နီၤ, အဝဲထံၣ်ဒီးလၢပှၤဘျါလီၤတနၢ်တဖျၢၣ်ဒီးကွၢ်ဘျါနီၤ အဝဲအိၣ်ဝဲတသ့, လဲၤဟံးဒီးပှၤတနၢ်လၢန့ၣ်ဝံၤတ့ဝံၤတ့ဝံၤ, ဒီးနီၢ်ထံဒုအိၣ်လၢတၢ်ကပၤတၢ်တၢ်ဒီးပျဲၢ်ဒ့ခွါ, နီၢ်တဲနီၤဝံၣ်ထီၣ်ဒီးတနၢ်တ့ဝံၤတ့ဝံၤန့ၣ် မ့ၢ်နဒ့တနၢ်ဘၣ်ဧါ, တၢ်တဲအီၤပှၤနီၤ ဒ့တနၢ်ဘၣ်တဘၣ်ဒုးသ့ၣ်ညါဘၣ်နီၤ, မ့မ့ၢ်လၢကနီၤနီၤဂီၢ်ဒုး ယဒ့ဘၣ်ကိးထံ, နီၢ်ထံဒုဂီၢ်ဒုးနၢ်ဘျါဘျါ လ့လ့လ့, ဟဲကီးလံထံမံၤကဲန့ၣ်, လၢနဂၤဒုးတၢ်တဲဝဲတၢ်ခံက့ၤကီးလဲၤချ့ဝဲသုမ့ၢ်ဧါ, မၤဂ့ၤပှၤဂ့ၤဒုး ပှၤဖးပျဲၢ်လဲၤကီးဆ့ၣ်နီၤလၢကပၤဃဲ မ့မ့ၢ်လၢနီၢ်ထံဒုမိၢ်န့ၣ်, တၢ်လၢန့ၣ်ဒၣ်ပှၤမုၣ်ကနီၤဖိသၣ်ခွါဒီး, ဒီးထံၣ်ဒီးမၤတၢ်ဝဲကန့ၣ် တတဲပိာ်တဲအါဒၣ်ဘၣ်, လဲၤပာ်လီၤဝဲတဘျုးတၢ်ယါလဲၤဆ့ၣ်နီၤအီၤလၢတၢ်တဲအီၤဖိဒိၣ်ဖိဒိၣ်, မ့ၢ်ဘံၣ်ခိၣ် မုၢ်ဂၤတဲ လၢတၢ်ပျီပူၤလၢန့ၣ်, မၤသးကလံၤကသုၣ်ကသုၣ်, ဒီးသုသ့ၣ်န့ၣ်လဲၤဆ့ၣ်နီၤတဲသကိးတၢ်လၢ အဒၢးခီၣ်ထံးမၤသးအိၣ်ဒီးလီၢ်ဆ့ၣ်နီၤဖိလီၢ်တတီၤက့ၤ ဒၢးတဖျၢၣ်န့ၣ်တဒိးထဲန့ၣ်ညါဆံးဘၣ်, တၢ်ဟဲက့ၤအိၣ်ဝဲသီလီၤဒီး, ပှၤတဘျီန့ၣ်, မ့ၢ်ဘၣ်ဃးလၢဖးလံကျိန့ၣ် ပှၤဖးပျဲၢ်ဒ့ဒီးဝဲတနၤန့ၣ်, ပှၤဒ့တနၤမုာ်နၤ, တၢ်ဒၢအီၤဒီးဖျဲၣ်, နပှၤကုၢ်ပျါလီၤသးတၢ်သးဝံၣ်တဖျၢၣ်က့ၤသု, ထါသးဝံၣ်ဧါ, ထါသးဝံၣ်မၤဘၣ်ဝဲသု, ဖးပျဲၢ်ပှၤဒ့ဒီးတနၤန့ၣ်, ဖးပျဲၢ်ဖးလံကျိယါထီၣ်ဝဲယနီၢ်နီၢ်လီၤအဲၣ်ဖိအၢန့ၣ်, နဂ့ၤလီၤဆီအၢန့ၣ်, အဲၣ်ခူသူၣ်ဘၣ်နၤလၢယသးန့ၣ်, မုၢ်တနံၤဖဲထံၣ်ဘၣ်ယဲနၤန့ၣ်, အဲၣ်ခူသူၣ်ဘၣ်နၤလၢယသးန့ၣ်, နီၢ်ထံဒုဒၢညါဆံ ဖၠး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  အပီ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  လ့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  မီၢ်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  ယကနၣ်မံၤ, နတၢ်တဲအီၤပှၤဒ့ခွါ, နဲနအုၣ်လုၢ်အုၣ်ထါပၢ, နမၤထါသးဝံၣ်ထံဆးနၤ, ဒီးနတၢ်န့ၣ်နမၤဘၣ်တဖျၢၣ်လၢ်, မၤနၤလၢအယဲၢ် မၤလၢပှၤရူးဝဲတဖျၢၣ်နၤ, ပှၤရူးဝဲသ့ၣ်သ့ၣ်နၤ, ဖးပျဲၢ်ပီတနၤပီပာ်ပီပာ်ဖီပာ်န့ၣ်, ပှၤဖးလံကျိနာ်က့ တၢ်တဲဝဲပှၤတဂၤန့ၣ်ခုလံၤဖီ, ပှၤတၢ်မဲာ်ဆှးတအိၣ်လိၤ တဘျီန့ၣ်, ဖးပျဲၢ်ဒဲဒီးနၤန့ၣ် ပှၤဖးပျဲၢ်မၤဝဲယိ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 အၢန့ၣ်, ဖျီဒီးခိၣ်ဖျီစနဲဘဲဘဲန့ၣ် ကထံၣ်ယံၤလၢယကွဲး ပှၤကိးယမံၤလၢဖးလံကျိဒ့သုးမုၢ် ပှၤမ့ၢ်ထံၣ်ယါလၢကိးပဲာ် အၢန့ၣ်, ပှၤဖးပျဲၢ်ရူးထါဖးန့ၣ်, နီၢ်ထံဒုဒၢဆံ ဖၠးဖၠးဖၠး အဖိပှၤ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 အဖး, တၢ်တဲအီၤဒ့ခွါ, ဒီးမ့ၢ်နၤတဂၤန့ၣ်လဲၤမၤလိနထါန့ၣ်, ထံဆး, ပှၤဒီးမၤလၢပယီၤကျိာ်ဖျဲၣ်, မၤလၢပယီၤကျိာ်သ့ဝဲသ့, နတဘျီန့ၣ် ဖးပျဲၢ်အါအုဒီးကဒီးတနၤန့ၣ် ဖးပျဲၢ်မၤဒီးဝဲ ကျွန်တော်ချစ်တယ် သူမချစ်သူ ချစ်တယ် အၢန့ၣ်, ပှၤထီမံ, ဆိကမိၣ်ကဆဲးလဲၤလံလါဒီးသးလၢပယီၤကျိာ်ထံဒီးသးဝံၣ်တဘၣ်ဒီးဝံသးစူၤနီၤ, ဝါတဘျီန့ၣ်, နီၢ်ထံဒုန့ၣ် ပှၤသူၣ်ခုသးခုဝဲ မ့ၢ်တအိၣ်ဒီးဖးလံကျိန့ၣ် အတၢ်မၤလီၤနံၤအီၤတမ့ၢ်အနီၢ်ကီၢ်န့ၣ် တမ့ၢ်လၢပှၤကနၣ်ဖးလံကျိသးဝံၣ်တၢ်မုာ်ဘၣ်, ခီဖျိအဝဲမၤဒီးဝဲအမဲာ်သးကွံာ်တံၢ်တဘ့ၣ်န့ၣ် လီၤနံၤအဃိဒီးပှၤနံၤဘၣ်အီၤနၤဧၢ, နတဘျီန့ၣ်ဒီး, ပှၤနီၢ်ထံဒုန့ၣ်, အဝဲဆိကမိၣ်တၢ်မၤတပဲာ်ဖိက့ၤနၤ ဆိကမိၣ်လၢအသးပူၤပှၤ, တခီမ့ၢ်လၢယကဲထီၣ်ပှၤကညီအံၤ, တၢ်ယမုၣ်ကနီၤတုၤမးလၢယဒိၣ်တုာ်ခိၣ်ပှဲၤအံၤန့ၣ်, ယတိဒုပိာ်တ့ၢ်ပိာ်ခွါတမူတကိးဒုတိဒုတိ, ဘၣ်ဆၣ်သနာ်က့ကလံၤမးလံကျိကလိာ်ခိၣ်လိာ်ကွဲကတဲနံၤတဲယၤဒ်သိးဒီး, ပုၢ်ဒ့ဖးလံကျိတဂၤဒုး, ထံၣ်ဘၣ်နီတဂၤဘၣ်နၤ ပှၤပှၤပှၤတၢ်လၢပိာ်ခွါဒုး နတလိၣ်မးလၢ အိၣ်ဒီးတၢ်ကဲဒိၣ်အိၣ်ဒီးတၢ်ကဲပှၢ်အိၣ်တၢ်နီတမံၤမး, မ့မ့ၢ်မၤပိာ်ခွါလၢ မၤသူၣ်ဖှံသးဖှံယၤသ့, မ့မ့ၢ်မၤပိာ်ခွါလၢ ဒုးဟ့ၣ်ယၤတၢ်နံၤကမှံသ့, အဃိန့ၣ်ဒီးကိၢ်တၢ်ဂီၤတၢ်လၢယဂီၢ်သ့ဒုး, နပိာ်ခွါဝဲန့ၣ်ဒုးကဲပိာ်ခွါလၢအထူအမၠါလီၤ. ယဲဒၣ်အံၤတလိၣ်ဘၣ်ပိာ်ခွါလၢအိၣ်ဒီးတၢ်ထူးတၢ်တီၤကဲဒိၣ်ကဲထီကဲသ့ၣ်ခိၣ်စီၤပၤသထ့ဝၣ်ဘိဘၣ်. ပှၤယလိၣ်ဘၣ်ပိာ်ခွါန့ၣ်ကါအံၤနၤ, ဝဲတဘျီန့ၣ် နီၢ်ထံဒုနာ်က့န့ၣ်, တၢ်တဲဝဲမ့ၢ်ဖးလံကျိတဲလိာ်ကွဲအီၤဧါ, ဖးလံကျိမၤနီၢ်ကီၢ်န့ၣ် အဝဲတသ့ၣ်ညါဘၣ်. လၢန့ၣ်ခီတသ့ၣ်ညါဖးလံကျိဂ့ၤခဲလၢာ်, တၢ်တဲဝဲဖးလံကျိနာ်က့မၤဃံမဲာ်. တဘျီန့ၣ် နီၢ်ထံဒုန့ၣ်, တၢ်တဲဝဲတၢ်အဲၣ်အိၣ်ထီၣ်လၢအသးပူၤတစဲးဝဲဖိလံ. နဝဲအဲၣ်ခူသူၣ်အဲၣ်ဆၢဘၣ်ဝဲဒၣ်ဖးလံကျိန့ၣ်, လၢန့ၣ်ခီဒုးဖးလံကျိနာ်က့အါ, ပှၤဖးန့ၣ်မၤလိာ်ကွဲ တၢ်မ့ၢ်သးပှၤမ့ၢ်မၤနီၢ်ကီၢ်လၢအဝဲမၤနီၢ်ကီၢ်ယံၤလီၤ ပှၤတဂၤန့ၣ် စုတစုယံၤဘၣ်နီၤ ဘၣ်ဃးလၢတၢ်ခံက့န့ၣ်. တဘျီန့ၣ်, တ တဲသကိးတၢ်ဖဲန့ၣ်တဘျီဖိဒီး လၢဒၢးကပၤန့ၣ် ပှၤဟဲက့ၤသီၣ်ခံဂၤနၤဧၢ, ဟဲက့ၤတဲလီၤနံၣ်နံၣ် ဟဲက့ၤဖြီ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  ဟဲက့ၤအုးန့ၣ် လၢဟဲက့ၤတၢ်အုးန့ၣ် တၢ်တဲဝဲတၢ်ပာ်အၢထီၣ်လၢဖါဒ့ၣ်သုးဒီး မိၤဆိဖးဒိၣ်ဖါတခံနၤ, ဖါဒ့ၣ်သုးဟဲက့ၤဝံဝဲတၢ်ဟိဖးကြဲးကြၢးဒုနၤ, တုၤလၢဟဲက့ၤတၢ်အုးလၢဒၢးခီၣ်ထံးန့ၣ် ဖါပျဲၢ်ကွၢ်ဆၢထၢၣ်မးနၤတဘျီဖိနၤ အဝဲကွၢ်ထံဝဲဖါဘံၣ်ခိၣ်နၤ, အကွၢ်ထံဝဲဖါဘံၣ်ခိၣ်အိၣ်, အဝဲဖးအုးဘၣ်မၤသးနၤ, ကွၢ်တုၤလၢထံၣ်ဝဲလၢဖါဘံၣ်ခိၣ်န့ၣ် လၢန့ၣ်မိၢ်ဖိနၢမွဲထီၣ်ဘၣ်ဖၢဒီးဘၣ်လၢသွံၣ်ကိၣ်န့ၣ်, ဖါပျဲၢ်ကးအုးလီၤညါမၤတၢ်ဟိဖးကြဲးကြၢးန့ၣ် အဘီန့ၣ်, ထွံၣ်တရံးဆါ, နဟဲလၢယဒၢးမၤမတၤဒုလဲၣ် ဖါပျဲၢ်ဟဲကီၢ်စံၣ်ညါ ထူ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 န့ၣ် ဝဲကနီၤညါမၤဖါဘံၣ်ခိၣ်န့ၣ် ဘီ, အိၣ်ဝဲတခါအံၤမၤဖါဘံၣ်ခိၣ်န့ၣ်, နဖါဘံၣ်ခိၣ်န့ၣ်ဖျီဖီ, လၢဒၢးပူၤန့ၣ် နီၢ်ထံဒုဖုမၤဆၢဖု, ဒၢးဖျဲၣ်ဖုဒ့, တၢ်မနုၤကဲထီၣ်သးလီၤဒံးကွၢ်, လၢန့ၣ်ဖါလံကျိကိၢ်လိတၢ်, လၢယကဖျဲမုၢ်ကနီၤတထံၣ်ဒီး ဖဲလဲၣ်နၤ, မ့ၢ်မတၤဂၤဒုးကိးသူၣ်ဂဲၤမီၤန့ၣ်ဂၤလဲၣ်, ဖါပျဲၢ်လဲၤကွၢ်လီၤဝဲ အဝဲထံၣ်ဝဲလၢဖါဒ့ၣ်သုးန့ၣ် ကးဒီးဖါဘံၣ်ခိၣ်နၤဧၢ, တဘျီန့ၣ် ဖါပျဲၢ်မၤဘူးဝဲဘၣ်, ဖါပျဲၢ်ကွၢ်တဘျီ, ဝဲဖါဒ့ၣ်သုးန့ၣ်လီၤ ကးညါမၤဖါဘံၣ်ခိၣ်န့ၣ် ကးဒီးကၢ ကးဒီးကၢနၤ, ဝဲ မ့ၢ်ဘၣ်ဃးလၢမိၤဆိဖးဒိၣ်ဖါတကံန့ၣ် ဒီးဟဲက့ၤဖးဒီးမီၤကျိန့ၣ် ဟဲဂီၤတုၤ, ဒီးဖျီပှၤမုၢ်ပှၢ်, ဒီးဖိဒိၣ်, အဝဲကွၢ်လၢဒၢးပူၤ လီၤ မးဖိ, ဖျီဒီးနတၢ်န့ၣ် ဟါလၢဂ့ၤ ဟါလၢဂ့ၤ နပာ်အၢထီၣ်လံမး တၢ်တဲအီၤမးဖိ, တၢ်တဲအီၤပၢ်ပၢၢ်ထီၣ်ဝဲသုလံ ပှၤဟးသံၣ်နီၣ်ဘၣ်ဆ့ၣ်နီၣ်နီၣ်ဖိ ယသးကလီၤတဲာ်မၤသးဟီ, ဒီး အဝဲဟဲလီၤကြီကြီကြီ ဒီးဖျဲၣ်တၢ်တဲအီၤဒီးဖျဲၣ်မံပှၢ် အ့ ဖါတံၢ်, ပှၤနၤဂ့ၤ ယမ့ၢ်တိၢ်နၤ ယကိးနၤထးခိၣ်ကၠီမးမး, ဒီးဖါတံၢ် ဒီးနတၢ်အံၤ ဒီးနဖိခွါဂၤဒီးဖျဲၣ်, ယပုၢ်ဒ့တဂၤဟဲက့ၤထံၣ်ဒီးယကၠီဖါဘံၣ်ခိၣ်ဒီး ကွံာ်ဒီးကနိဘျီဃီလၢ်, မိၤဆိဖးဒိၣ်ဖါတကံခဲလိာ်, ဖါပျဲၢ်ဖူလၢဒီးခါဆူၣ်, ရဲၣ်နၤ တၢ်တဲအီၤဘၣ်သးမွၤမွၤဒၣ်ဝဲပှၤခံဂၤန့ၣ်, ကကကွၢ်ဒံးမ့ၢ်ကထီထူၣ်ဖဲလဲၣ်ဂၤလဲၣ်, ကအၢဒၣ်ဝဲတထံၣ်, ဝါ ပှၤဒူဖိတဝီဖိန့ၣ် နပှၤဟဲကွၢ်စူၣ်က့ၤနၤဧၢ တၢ်သီၣ်တၢ်သဲန့ၣ်, တဘျီန့ၣ် အသုသ့ၣ်န့ၣ် ကအၢဒီးကၢ ကအၢဒီးကၢ ကအၢဒီး ပှၤအခိၣ်တီဒုဖါဘံၣ်ခိၣ်န့ၣ်န့ၣ်, အတၢ်တကၢဆၢဘၣ် အိၣ်လၢတၢ်စီၣ်န့ၣ်အီၤ ကနိလိာ်ကွဲဒီးလီၤ. ပှၤမ့မ့ၢ်လၢဖါဒ့ၣ်သုးန့ၣ် တၢ်တဲဝဲဒ်သိးလီၤနီၤ တကွံဒုးတကွံအခိၣ်ဖဲန့ၣ် အဒၢးမဲာ်ညါတခိၣ်ခံခိၣ်န့ၣ် ပှၤဖါပျဲၢ်ထးအဲၣ်ဒိးဝဲကွံာ်ဖဲန့ၣ်ဖျီတဘူဘၣ်. တဘျီန့ၣ် ပှၤဒူဖိတဝီဖိလၢတၢ်ခိၣ်တၢ်ဃၢၤန့ၣ် ဝ့ၢ်ပှၤကတၢၢ်နၤဧၢ, တဘျီန့ၣ်တၢ်တဲဝဲဒၣ်တၢ်လၢ နမိၤဆိဖးဒိၣ်ဖါတကံန့ၣ် အိၣ်ဒီးအဒိၣ်ဖုန့ၣ်အိၣ်က့ၤ တဂၤခံဂၤလၢတဝီပူၤန့ၣ် ပှၤတရၢနာ်က့န့ၣ် ပှၤမိၤဆိဖးဒိၣ်က့ၤလီၤနၤဧၢ. နဘၣ်ဆၣ်သနာ်က့န့ၣ် ဒ်သိးလၢတၢ်အူတၢ်ပီသ့ၣ်ဒုး တၢ်တအိၣ်ဘၣ်. တၢ်သီၣ်ဝဲလၢဝါလီၤလီၤဒုးဟဲကွၢ်ဝဲနၤ, ပှၤဟဲကွၢ်ဒုး အသုသ့ၣ်န့ၣ်ထံၣ်ဝဲပှ့ၢ်ဖိသၣ်ခံန့ၣ် ခံဂၤကးလီၤသးနၤဧၢ, မၤသးလၢအဝဲတဂၤဒုးညါပှၢ်ဒီးတကံအဖိလံ. နတထံၣ်ဘၣ်နီတဘျီဘၣ်. ပှၤထံၣ်ဝဲဒၣ်လၢ ဖါတကံအဖိခွါဖါဒ့ၣ်သုးကးဝဲပှၤညီနၤ. ပှၤကးဝဲဒၣ်န့ၣ် တၢ်တဲဝဲ သီၣ်န့ၣ်လီၤကလၢာ်တဝီပူၤန့ၣ် ဝ့ၢ်ဒီးဖါဒ့ၣ်သုးန့ၣ် ဒီးနီၢ်ဖးဒိၣ်ကန့ၣ် ကိးပသူထံန့ၣ် တၢ်တဲဝဲလီၤလီၤကဆီဖးနွံဒုန့ၣ် အိၣ်ကိးဖီဒ်န့ၣ် နကွၢ်ဒီးဂ့ၤ နမ့ၢ်အသးဆါဖါဘံၣ်ခိၣ်န့ၣ် ထဲထဲလဲၣ်ဒုးသ့ၣ်ညါဘၣ်ဒီး တၢ်ဖါဘံၣ်ခိၣ်ကိးကလီမံလီၤဒီး တဆါဘံၣ်ဆါကုဒီး တၢ်မ့ၢ်သးဒ်နီၤ ပကွၢ်တလီၤတသ့ဘၣ် တၢ်လၢဖါဒ့ၣ်သုးတဂၤန့ၣ် ပှၤတဂၤန့ၣ် တၢ်တူၢ်ဘၣ်ခီၣ်ဘၣ်အါဖိသၣ်ခါန့ၣ် ဒီးပှၤတတဲဝဲဂ့ၢ်ကျိၤခဲလၢာ်ယံၤဘၣ်. အဃိန့ၣ် ယဆိကမိၣ်လၢယကသးကွၢ်တမုာ်ဘၣ်ဒီးတမ့ၢ်ယံၤဘၣ်, က့ၤဆိကမိၣ်ကဒါက့ၤအတၢ်အိၣ်မူအါ, ဒ်သိးဝဲနာ်က့လၢဖိသၣ်ခါန့ၣ် အတၢ်ဘၣ်ပှၤပှၢ်က့ၤနီၤ, ပှၤမ့ၢ်တဲက့ၤပဂ့ၢ်ပကျိၤတဘျီတခီၣ်န့ၣ် ပနီၣ်ဘၣ်လၢဖိသၣ်ခါတၢ်လဲၤခီဖျိန့ၣ် ပှၤဘၣ်သးတမုာ်ယံၤဘၣ်အဃိန့ၣ် ဖါဒ့ၣ်သုးန့ၣ် အဖါပျဲၢ်ပိာ်ဂံၢ်တၢ်န့ၣ် ပှၤကးဝဲန့ၣ်လဲၤညါမးသူ သူသူနၤ, ပှၤဖါပျဲၢ်ကးဝဲဖါဘံၣ်ခိၣ်န့ၣ် ပှၤကးဝဲဒီးကၢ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 တီၢ်ဖိနၤ, ပှၤဖါပျဲၢ်ကးဝဲတီၢ်ဖိ အါပှၤတဂၤကၢတန့ၢ် ဖါပျဲၢ်ကးအံၤ လၢအဒၢးခီၣ်ထံးန့ၣ် န့ၢ်ထီၣ်ဝဲဒၣ်ဃဲၤဆီတကွံဒုန့ၣ် အပၢ်န့ၣ်ဃီန့ၣ် တၢ်တီဖျဲၣ်ဖိခွါဖိခွါ နမၤလၢဃဲၤပၢ်ဝါ, ဖါပျဲၢ်မဲာ်ခံလီၤနၢ်ဟူနၢ်ဝ့ၤပၢ်တၢ်တဲလၢၤဘၣ်. ဝၣ်ဃီန့ၣ် တၢ်တဲဝဲကလီညါမးဖါဘံၣ်ခိၣ်န့ၣ် နကွၢ်ဒီးဂ့ၤ ပှၤကၢညါမးဖါဘံၣ်ခိၣ်န့ၣ် ကလီညါမးဖါဘံၣ်ခိၣ်န့ၣ် သီၣ်ညါမးဖူ ဖူ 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 ကလီဖါဘံၣ်ခိၣ်န့ၣ် ဖါဘံၣ်ခိၣ်တကဲမးတမၤဆၢအီၤဘၣ်. နဘၣ်မနုၤဃိလဲၣ်, ဖါဘံၣ်ခိၣ်ဂၤဒုဒီး ညါအိၣ်ထီၣ်လီၤဒုမၤသးကစၢ်နာ်က့န့ၣ် တၢ်ပာ်သူၣ်ပာ်သးဒု တဒ်သိးလၢညါကၢ်ညါဘီၣ်ခါဘၣ်. မ့ၢ်တီဖါဘံၣ်ခိၣ်လၢညါဘီၣ်ခါတကဲဒုဘၣ်ဒီး ဖါဘံၣ်ခိၣ်ကအီၣ်ဝဲတဂၤန့ၣ် တဘျီန့ၣ် ပှၤဖါပျဲၢ်တၢ်ပျ့ၤဒီးတပျ့ၤကျီဒီးကျီ ကျီ ကျီ ဝ့ၢ်ပှၤဒူဖိတဝီဖိ ပှၤဒီဟံၣ်ဒီဃီ ပှၤလီၤကမၢကမၣ်နၤဧၢ, ပှၤကညီဒီးပှၤကညီနကျီၢ်တဖျံအီၤလၢဃဲၤတဘၢဘၢနံၤညါ, မ့မ့ၢ်ပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤန့ၣ် နကျီၢ်ခံထံၣ်ဒီးသၢထံၣ်ဒုးကိးဘိတဲာ်လီၤနၤ, ပှၤတဂၤအံၤပှၤကျီၢ်န့ၣ်တလီၤဆီဒီးပှၤကျီၢ်ကါဘ့ၣ်ဘၣ်, နသီလီၤဖူဖူန့ၣ်, ပှၤဖးဒ့ၣ်စုၣ်န့ၣ် ကျီၢ်တပှၢ်တၢၢ်န့ၣ် တၢ်တဲဝဲဒီဒီဟါန့ၣ်, ပှၤတုၤလၢဒီဟါဒီး ကစၢ်တၢ်ဘှံးညါမၤသးယံၤနၤ, ကစၢ်ကသါညါ ဖးဘံၣ်ခိၣ်ဟဲနံၤနီၢ်ကမူၤကမူၤ ပှ့ၤပှၤဒူဖိတဝီဖိ ပှၤမၤဘူၣ်အီၤတဘူၣ်နီတဂၤဒီး ပှၤကၠီထံဖးဘံၣ်ခိၣ်နၤဧၢ, ပှၤကိးဝဲ ပှၤတဂၤနာ်က့န့ၣ် ကွံလံဒီဂၤဒုး ပှၤဝဲတမ့ၢ်ပှၤကလီကလး ပှၤမုၢ်ဆ့ၣ်မုၢ်ဂီၤဘၣ်ဘၣ်ဒီး ပှၤဒုး ပှၤဖးန့ၣ် တဘျီန့ၣ် ပှၤဖးဘံၣ်ခိၣ်န့ၣ် အတၢ်ဟဲကီးန့ၣ် ဖဲလဲၣ်တၢ်ဒီပုၢ်ဒ့ဒ့သု, လဲၤကၠီဒဲး နသူၣ်မံနသးမုာ်လံဧါ, ဝဲလၢန့ၣ်တၢ် ပှၤကိးအမံၤတအဲၣ်ဝဲဘၣ်ဒီး ဖးဘံၣ်ခိၣ်နာ်က့ ဖးဘံၣ်ခိၣ် ပှၤတဂၤန့ၣ် ပှၤကိးယၤတဘၣ် အဝဲကိးပှၤမံၤတတီပှၤနၢ်ပူၤန့ၣ်, ဖးဒ့ၣ်သုကွၢ်ထီၣ်ဝဲဒၣ် အဝဲဖးဘံၣ်ခိၣ်မဲာ်န့ၣ် စးဒၣ် နကိးလဲၤသံယမံၤ ထံချီဆၢ, တၢ်ကိးနကိးဒီးယုၢ်နမံၤမ့ၢ်ထးခိၣ်ဖျိးဧါ. အဝဲသူၣ်ဒိၣ်သးဖျိးဒီးဝဲဖးဘံၣ်ခိၣ်န့ၣ်, တၢ်မ့ၢ်သးကစၢ်သူၣ်ဒိၣ်သးဖျိးဒီးထဲလဲၣ်ထဲလဲၣ်ပှၤ, မၤပှၤညီတနံၣ်လီၤဒုး, နမၤတဘၣ်နၤ, ပှၤတဘျီန့ၣ်, ဖးဘံၣ်ခိၣ်န့ၣ်, တၢ်တဲအီၤ တၢ်တဲအီၤဖျဲၣ် ဖုဒ့ဒ့သု, ပှၤကၠီတဲနဲနမၤကွၢ်ကဘှၢကဘှၢကၠီတဲ ပှၤနယါထံၣ်ပသံကၠီထံၣ်ဆ့ကူဆ့ကၤညါသံကၠီဒီးနဒၣ်, ပှၤကၠီဆ့ကူဆ့ကၤပိာ်ပာ်တဘ့ၣ်လီၤနီၤနဒၣ်န့ၣ်, ပှၤနမၤဖုကၠီဒုးစ့ၢ်တပ့ၤဘၣ် နတဘျီန့ၣ်, ဖးဒ့ၣ်သုပှၢ်ဂၢၢ်ဒီးန့ၣ် ကယၤကဒီးဝဲဖးဘံၣ်ခိၣ်န့ၣ်, ပှၤကယၤဒီးဖးဘံၣ်ခိၣ်န့ၣ် ဖးဘံၣ်ခိၣ်တဲအီၤ တၢ်တဲပုၢ်ဒ့ဧၢ, နဖးဒ့ၣ်သု, ကၠီတဲပှဲၤန့ၣ်ဘၣ်လံနၤ ဖးဒ့ၣ်သု နနီၢ်ဖးဒိၣ်ကံဒီးကၠီတဲပှၢ်နပာ်အုၣ်ထံထံနသးတမံၤ, ပှၤပျဲၢ်ကွၢ်ဃီအ့ၣ်ထံချီဆၢဖိကိးယမံၤ ဖးပျဲၢ်ယၤလီၤညါမးဖးဘံၣ်ခိၣ်ဖံဘၣ်ခိၣ်န့ၣ်, ထူၣ်လၢထူၣ်န့ၣ် ဖးဘံၣ်ခိၣ်ဖီၣ်ညါမးဃဲၤပၢ်ဝါတဘ့ၣ်န့ၣ် ပှၤ ဖးဘံၣ်ခိၣ်နာ်က့န့ၣ် ဘီမးဃဲၤတဘ့ၣ်န့ၣ် ချါ ကၢ်ပြးနၤ, မိၤဆိဖးဒိၣ်ဖဲန့ၣ်တဂၤခံဂၤ, မိၤဆိဖးဒိၣ်ဖးတကံၤသ့ၣ် ပှ့ၤပှၤဖုသံပျီၢ်ဃီလၢကၠီ, ဃဲၤတဘ့ၣ်န့ၣ် ဃဲၤဆီတကွံဒုးတၢ်န့ၣ် ကါလ့, ပှၤဃဲၤမၤကလံဒီးဘီဝဲကၢ်ချီဒုး, နပှၤဒုး, တဘျီန့ၣ်ပှၤစးထီၣ် ကၠီထံဝဲဒၣ် ပှၤတဂၤအံၤနၤဧၢ, ပှၤတဂၤအံၤမ့ၢ်မတဂၤလဲၣ်, ကၠိကမီၤဆိၣ်တၢ်လံ, ပှၤဘျီန့ၣ်, ဒ်သိးလၢ မိၤဆိဖးဒိၣ်ဖးတကံၤဒုးသ့ၣ်ညါဝဲအဖိခွါဒုးဘၣ်ဒီး မၤဒီးဒ်ဆူၣ်တကဲဖိက့, တဘျီန့ၣ်ဟဲကီးညါ ဖြးဖြးဖြး ဖိခွါ, ပှဲၤန့ၣ်ဘၣ်လံအပၢ်တဲ, နမၤတၢ်ပှဲၤန့ၣ်ဘၣ်လံ, နမၤထုးပသံနကၠီတဘၢဘၢန့ၣ် ညါမ့မ့ၢ်လၢပှၤကညီပှၤသူၣ်က့ၤသးကါဒုး, ပှၤယါနၤနဘျဲးဒီဂၤလံအပၢ်တဲ, က့ၤ, က့ၤလၢဒီပုၢ်န့ၣ်, က့ၤမၤကဆှဲကဆှီဒီးက့ၤနသးထံ, နမၤတၢ်န့ၣ်, နလၢအလၢာ်လံ, က့ၤလီၤထံ, ပှၤပာ်ဒူလီၤဒုး အဝဲဒုးလၢတၢ်မဲာ်တမုာ်နါတမုာ်အပူၤန့ၣ်, က့ၤလၢဒီပုၢ်န့ၣ်, ပှၤဖးလံကျိပျဲကျဲ တၢ်ဒီဖျဲၣ်နီၤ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  ယကအိၣ်လၢလီၢ်ခံတကဲး, ပှၤဖးပျဲၢ်ပာ်ဝဲလၢနီၢ်ထံဒုးလီၢ်ခံနၤဧၢ, ဖးဒ့ၣ်သုးန့ၣ် ဟဲက့ၤထီၣ်လၢဒီပုၢ် ခီခီခီဒီး တၢ်ဖးလံကျိဒီးဖးလံကျိ အိၣ်လၢဃီတူၢ်နါဒီး ကွၢ်ဝဲပှၤတဘျီ, အဝဲကွၢ်ဝဲတသ့က့ၤ, ဖးပျဲၢ်လၢပှၤနီၢ်လီၢ်ခံန့ၣ်, ဝဲဖး, ဝဲဖး နဘၣ်တၢ်မံၤမံၤယၤကၠီတဲ, ကွၢ်လၢန့ၣ် ဖးဒ့ၣ်သုးကိးလိတၢ် အံၤ, ကူၣ်ရ့ဟီ, ဖးပျဲၢ်ယီၢ်ညါမးအဝဲ ဖးလံကျိန့ၣ် ယီၢ်ညါမးဝဲမဲာ်သးန့ၣ် ဘၣ်အီၤန့ၣ် ဖးလံကျိလီၤတဲာ်ညါ, အိ, မဲာ်ပိာ်လၢာ်လံအသၢ, ဖးပျဲၢ်မဲာ်သးလီၤလၢဒီလၢာ်ဒီး, ဖးဒ့ၣ်သုးက့ၤဝးလၢဒီးခါပူၤပ့ညါမးကျဲ ကပံာ်ဟံၣ်အိၣ်ဝဲဖဲန့ၣ် ဘှ့ၣ်ကတုၤ, တဘျီန့ၣ်, မ့မ့ၢ်လၢနီၢ်ထံဒုဒီးအမိၢ်န့ၣ်ကွၢ်လီၤမဲာ် မၤတဘၣ်, တၢ်, ပှၤကန့ၣ်ဒီးမၤဘၣ်တၢ်တခီခီလၢပှၤအိၣ်ဒီးပှၤကၠိပှၤကမီၤပှၤဒူပှၤကိၢ်ခဲလၢာ်ဒီး, တဘျီန့ၣ် မ့မ့ၢ်လၢမိၤဆိဖးဒိၣ်, အဝဲဖးတကံၤန့ၣ် ဟဲကီးဖျီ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  တၢ်တၢ်ဖျဲၣ်ဖိဒိၣ် နပှၤကိးဝဲမိၤဆိဖးဒိၣ်, ဖးဘံၣ်ခိၣ်, မိၤဆိဖးဒိၣ်ဖးဘံၣ်ခိၣ်န့ၣ်, နၤလၢ, တၢ်တဲအီၤယၤလီၤမး, တၢ်တဲအီၤတံၢ်, ပှၤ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 ဖိဒိၣ်, တၢ်လၢနၤတဂၤဒ်နသူၣ်ဖးဂ့ၤနသးဖးဝါညါနီၤ, ဖါတံၢ်ကွၢ်နၤဒ်, နၢ်ဖိခွါဒ် ပှၤယၤနၤလၢဃဲၤဒ် နဆ့ကူဆ့ကၤညၣ်သံနလိၤတထီၣ်ဂီၤမးတဘိတဘိဒ် မ့ၢ်ဘၣ်လၢပှၤတနီၤနီၤဒ်, ပှၤတူၢ်ဝဲတန့ၢ်ဘၣ်. ဖးဘံၣ်ခိၣ်ဒီးတဲတၢ်မ့ၢ်တတီလီၤ, တၢ်တဲဖါတံၢ်, မ့မ့ၢ်လၢပှၤဂုၤပှၤဂၤလၢတသ့ၣ်ညါသ့ၣ်ခီတိနီၢ်ကဲးတိနီၢ်ကီၢ်ဒ်တယၤတဘၣ်ယံၤဘၣ်, ဘၣ်ဆၣ်သနာ်က့ဒီး, မ့မ့ၢ်လၢယပုၢ်ဒ့ဖးဒ့ၣ်သုးတၢ် တၢ်ယဂဲၤဘၣ်အီၤက့, လီၤဂာ်မးဒ်သိးလၢယတပာ်လံာ်ပာ်ကဲအီၤက့ဘၣ်, အဃိန့ၣ်ဒီးတၢ်တဲအီၤ နကဲထီၣ်ဝဲလၢယတၢ်ကမၣ်တကဲးဖိက့, ဒီးမ့ၢ်မၤနာ်က့ယၤထဲလဲၣ်ဘၣ်ဆၣ်သနာ်က့န့ၣ် ယပုၢ်န့ၣ်ယပုၢ်လီၤမး, တၢ်ဘၣ်မနုၤအဃိလဲၣ် နဆိကမိၣ်ဝဲမ့ၢ်ထံတၢ်တၢ်ဖးတံၢ်, ဒီးယပုၢ်ဒ့ ဖးလံကျိဒီး ဟဲအိၣ်ဟဲဆိးဘၣ်လၢနဟံၣ်နဃီ, အဲဒၣ်ပကဲပှၤဟီၣ်ခိၣ်ဖိကဒဲကဒဲလီၤနီၤ, ပမ့ၢ်တထိၣ်ဃူထိၣ်ဖိးလိာ်သးန့ၣ် မ့ၢ်တၢ်ဟိတၢ်ဃီထီထံၣ်ထီမံၤဘီၣ်သိၣ်တၢ်ကဝဲၤကဟဲထိၣ်ဃူထိၣ်ဖိးလိာ်ပသးန့ၣ် ဆိကမိၣ်တဂ့ၤ. အဃိန့ၣ်ဒီး ပမ့ၢ်ဒၣ်ပှၤဟီၣ်ခိၣ်ဖိကဒဲကဒဲလီၤ, ပကဘၣ်ထိၣ်ဃူထိၣ်ဖိးလိာ်ပသး, ဘၣ်ဆၣ်သနာ်က့ဒီး မ့မ့ၢ်မးလၢဒုၣ်ဒါအၢအၢသီသီဒ်တဲတသ့က့ဘၣ်, တၢ်ကဲလီၤန့ၣ် ယတူၢ်န့ၢ်လီၤ. ပှၤဒူဖိတဝီဖိကနၣ်ဝဲ ဖဲလဲၣ်, ပှၤတဂၤအံၤ ပှၤသူၣ်က့ၤသးဝါနၤဧၢ, ပှၤကိးဝဲမံၤလၢဖးဘံၣ်ခိၣ်, တၢ်တဲဝဲတၢ်လၢဖးဘံၣ်ခိၣ်န့ၣ် အမံၤဟူသၣ်တဲက့ၤ, အဃိန့ၣ်ဒီး တၢ်လီၢ်လၢအခံန့ၣ် ပှၤသ့ၣ်ညါန့ၣ် အိၣ်ကဒီးတနီၤက့ၤ, အတဘျီန့ၣ်ဒီး ဒ်သိးလၢမိၤဆိဖးဒိၣ်ဖးတခံန့ၣ် ဖးပျဲၢ်တဲဒၣ်ဧၢ, ဒိးမုၢ်ပှၢ်သ့ၣ် ဒိးဖုပှၢ်သ့ၣ်, ပှဲၤဝံၤလံ ပှဲၤဝံၤလံ ပှၤသုကွၢ်တၢ်ဒီဒီကါတထံၣ် ကဲ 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 ကဲ, နတမ့ၢ်တၢ်နီတမံၤဘၣ်, ဒီဖိဒိၣ်ဒီကၢ်လံၤတၢ်လိာ်ကွဲကဲလီၤ. နတမ့ၢ်လၢတၢ်အံၣ်လီၤဆီက့တၢ်သူၣ်ဒိၣ်သးဖျိးလိာ်သးဘၣ်, က့ၤတခီ က့ၤတခီ. ပှၤဒူဖိတဝီဖိဆိကမိၣ်လီၤသးပူၤ, နဒိးဖု, နလံၤအီၣ်ပှၢ်သံဒၣ်တဂ့ၤ, သ့ၣ်ဖိဝၣ်ဖိနဲစုဒုးခီၣ်ဒုးတကးမၤဖျါဖျါဒုး မ့ၢ်ပှၤတအံၣ်လီၤပှၤသးဘၣ်ခါဒုးလၢခံယၢ, ဘၣ်ဆၣ်သနာ်က့ဒီး တၢ်လၢမိၤဆိဖးဒိၣ်ဖးတကံန့ၣ် ခီဖျိလၢအိၣ်ဝဲလၢတဝီပူၤလၢညါဖဲဖဲအခါန့ၣ် နီၢ်ပှၤတတဲဝဲအဂ့ၢ်ကျိၤခဲလၢာ်က့ၤဘၣ်, အကစၢ်နာ်က့မၤဘျုးမၤဖှိၣ်ပှၤဒူဖိတဝီဖိက့ၤလီၤ. အဝဲဒ်သိးလၢ ကူဆါယါဘျါပှၤကညီသ့ၣ် မၤစၢၤပှၤညီလီၤ, ပှၤပာ်အီၤဒ်သိးဒီး နီၢ်သရၣ်ဖးဒိၣ်ဒီဂၤညါက့ၤလီၤ. အဃိန့ၣ်ဒီး နပှၤစူၢ်ပှၤနာ်ကလုၢ်က့ၤလီၤ. က့ၤထီၣ်လၢဒီပူၤန့ၣ် ဒ်သိးလၢမိၤဆိဖးဒိၣ်ဖးဘံၣ်ခိၣ်န့ၣ် အကစၢ်လဲၤမၤပျီက့ၤသးဃဲးဃဲးဃဲး, ပှၤမ့မ့ၢ်လၢဖးလံကျိဒုး နမဲာ်သးထီၣ်ဂီၤမးဖဲန့ၣ်တပာ်, အဖးပျဲၢ်ကစၢ်ဆးလီၤမဲာ်တဘၣ်ဒီး ပှၤဒ့ခွါယီၤဖဲအမဲာ်သးလၢလၢကဒၢတၢ် ပှၤတဂၤန့ၣ်ထးခိၣ်ဃိဒိတသ့ဒီး တဘျီန့ၣ် ဖးဘံၣ်ခိၣ်န့ၣ် တုၤလၢမုၢ်ဟါလီၤလီၤဒုးပှၤအီၣ်မ့ၤအီထံန့ၣ် ဖးဘံၣ်ခိၣ်ကွၢ်ဝဲယ့ၣ်, ဘၣ်ဃးလၢဖးဒ့သုးဂၤန့ၣ် အတၢ်တဟဲထီၣ်ဘၣ်နၤဧၢ, အတၢ်တဟဲအီၣ်မ့ၤလၢပှၤကျါဘၣ်, ဒီးပၢ်ဒီးကိးတန့ၢ်ယံၤဘၣ်, မၤတဘၣ်ဘၣ်, အသုသ့ၣ်န့ၣ်အီၣ်သကိးအီသကိးမ့ၤဝံၤန့ၣ်, အီၣ်သကိးအီသကိးမ့ၤဝံၤန့ၣ် မ့မ့ၢ်လၢဖးဒ့သုးအမိၢ်န့ၣ်န့ၣ် အတၢ်မၤထီၣ်ဝဲတၢ်အီၣ်တၢ်အီဒ်လဲၣ် ကၠီန့ၢ်ဝဲအဖိခွါန့ၣ်, အဖိခွါဒုးသးထီၣ်တၢ်ပူၤလူၤကူ, သးထီၣ်ပှၤနီတဂၤဘၣ် သးထီၣ်ဝဲဒၣ် မိၤဆိဖးဘံၣ်ခိၣ်လီၤ. တဘျီန့ၣ် ဖးတကံန့ၣ်တဲသကိးဒီးဖးဘံၣ်ခိၣ်နၤ တဲတဲသကိးနၤ ပှၤတမံၤဘၣ်နၤဖိဒိၣ်, နနအိၣ်လၢနဒူနတဝီခါန့ၣ် ပှၤဟံၣ်ဒူၣ်ဃီဒူၣ်န့ၣ်မ့ၢ်ဖးညါက့ၤဧါ. ဒီးမိၤဆိဖးဒိၣ်ဖးဘံၣ်ခိၣ်ဆိကမိၣ်တၢ်လၢအသးပူၤတဲ ယအိၣ်လၢဒူတဝီဒုး ဟံၣ်ခိၣ်ဒုးအါဒုးအါက့ၤမုၢ် တၢ်တၢ်ဖးတံၢ် ဘၣ်ဆၣ်သနာ်က့ဒီး ဟံၣ်ခိၣ်အါနာ်က့ပှၤကညီမုၢ်လီၤ. တၢ်တဲအီၤဒီးဖိဒိၣ်, လၢနဒူနတဝီဒုးဖးတံၢ်ဆိကမိၣ်ဒုးနၤ နမံၤဟူသၣ်ဟူမးတဘၢဘၢညါဒုး, ဒ်သိးလၢတၢ်လီၢ်တၢ်ကျဲလၢခူဆူၣ်ပှၢ်ဆူၣ်ဒုး, ဘၣ်ဒီးနလဲၤစ့က့ၤလၢညါသုနၤ. တၢ်တဲအီၤဖးတံၢ်ဧၢ, တဲတသ့တဲတဘၣ်ဘၣ်, တၢ်လၢပအိၣ်တၢ်လၢဒူလၢခိၣ်ခိၣ်ချၢဃံန့ၣ်န့ၣ် တၢ်လၢတၢ်အၢတၢ်သီတၢ်ဒူတၢ်ကိၢ်န့ၣ် အအိၣ်ဒၣ်ဖဲပကပိာ်ကပၤကိးမုၢ်ဆ့ၣ်ကိးမုၢ်ဟါလီၤ. ဘၣ်ဆၣ်သနာ်က့ဒီး ပတဲလီၤတံၢ်တသ့ကိးဘျီဒဲးဘၣ်. အဃိန့ၣ်ဒီး ပပဲာ်ထံနီၤဖးတသ့ဘၣ် တၢ်တဲအီၤဖးတံၢ်, ဘၣ်ဃးလၢတၢ်ဒူတၢ်ကိၢ်န့ၣ် လၢယဒူယတဝီဒုးဒ်သိးလၢပှၢ်သ့ၣ်ဒုး ယစ့ဒုးစ့ တၢ်တဲအီၤဖးတံၢ် စ့ဘၣ်ဆၣ်သနာ်က့န့ၣ် သုသ့ၣ်န့ၣ် တဘျီတခီၣ်န့ၣ် ပျီလီၢ်ပျီကျဲအိၣ်က့ၤ လဲၤဘၣ်နီၤ ပှၢ်တဘ့ၣ်လၢတလဲၤဘၣ်နံၣ်အံၤလါအါလဲၤကဒါက့ၤန့ၣ်အိၣ်က့ၤ တဘျီတခီၣ်ဒီးပှၢ်ဘၣ်ဘ့ၣ်ဘ့ၣ်န့ၣ် တအိၣ်လၢၤဘၣ်ဒီးအိၣ်က့ၤ, ဘၣ်ဆၣ်သနာ်က့ဒီးတၢ်တဲအီၤဖးတံၢ်, မ့မ့ၢ်လၢယဒူယတဝီလီၢ်ကဝီၤတကဝီၤလၢယအိၣ်န့ၣ်ဒုး နတၢ်ဒူတၢ်ကိၢ်ဒုး အါလၢတအိၣ်လၢၤက့ၤဘၣ်နၤ, တဲသကိးတၢ်ဖဲန့ၣ် ယၤခီယၤခီလၢဒၢးခီၣ်ထံးန့ၣ် ပာ်ကလုၢ်သီခံဂၤနၤ, ဒိၣ်ဖု, ဒိၣ်ဖုတခံ, မတၤတဂၤလီၤလၢမုၢ်ခံမုၢ်ဟါလီၤန့ၣ်, ပှၤလီၤပှၤလီၤဒိၣ်ဖုဝဲ လဲၤထီၣ်အိၣ်ကီးနၤသ့ဧါ ကနၣ်ဝဲဒိၣ်ဖုကလုၢ် ဒီးဟဲထီၣ်သ့မုၢ်, ပှၤတဘျီန့ၣ်သုသ့ၣ်လဲၤထီၣ်ဝဲန့ၣ် ဘၣ်ဒၣ်ဒိၣ်ဖုမ့ၢ်န့ၣ်ခံဂၤ ပှၤတၢ်ဒီး ဒီးဒိၣ်ဖု, နဟါလၢဂ့ၤဟါလၢဂ့ၤ, နဟါလၢဂ့ၤ, ဒီးဒိၣ်ဖု, ဒီးတၢ်ဟဲဝၢ်ဖျိးနၤလၢယဟံၣ် မၤဒီးမၤကွၢ်လၢမုၢ်ဆ့ၣ်မုၢ်ဆါနတၢ်န့ၣ် နဟဲတုၤလၢမုၢ်ဟါလီၤဒံးအါအါဘၣ်မံၤဧါ ဒိၣ်ဖုမိၤဆိဖဲန့ၣ်ခံဂၤ တၢ်ဒီးဒိၣ်ဖု, ဘၣ်နီတမံၤဝဲလဲၣ် ဆိကမိၣ်ဘၣ်သးဟဲတဲသကိးဒီးအယဲၢ်ဖိဒိၣ်ဂၤ, နၢ်ဟူပှၤတဲထီၣ်တဲလီၤဝဲမံၤ, မိၤဆိဖးဒိၣ်ဖးဘံၣ်ခိၣ်မ့ၢ်ဧါ, နတၢ်တဲမ့ၢ်ဖးတံၢ်, ယၤလီၤမုၢ်, တၢ်တဲဖိဒိၣ်, ပှၤတၢ်လၢနၤတဂၤဒုး နၢ်ဟူဘၣ်လၢ နမံၤနသၣ်န့ၣ် မ့ၢ်တဆိကမိၣ်လီၤဆါလၢကထံၣ်ဘၣ်နၤနီတဘျီဘၣ်, နၢ်ဟူလီၤကဒၢဒၢကဒၢဒၢ ဝ့ၢ်နၤနဖးန့ၢ်နၤတၢ်တဲဖိဒိၣ် နပံနကျၢၤတၢ်လံ နတၢ်တဲဖးတံၢ်ဧၢ, ပံကျၢၤဒ်တပံတကျၢၤဘၣ် အိၣ်ဒၣ်တစဲးဖိတမှဲဖိလီၤ. တၢ်တီဖိဒိၣ်, ပံၤဂ့ၤကျၢၤဂ့ၤ တမံၤဂ့ၤတမံၤဂ့ၤန့ၣ် တဲဒ်လဲၣ်ဂ့ၤဒ်အံၤဂ့ၤန့ၣ် ပထံၣ်လၢမဲာ်သးချံဒုးဖးန့ၣ်လီၤ. အတၢ်တီဖိဒိၣ်, နတမံၤဂ့ၤတမံၤဂ့ၤဒုး, မ့ၢ်နမၤစၢၤပှၤပဒူပတဝီထံၣ် မ့ၢ်နမၤစၢၤကသ့ဧါ. ဒီး မိၤဆိဖးဒိၣ်ဖးဘံၣ်ခိၣ်တဲအီၤဒီး နဒူနတဝီဘၣ်မတၤလဲၣ်, ဖါတံၢ်. တၢ်တီဖိဒိၣ်, ပဒူပတဝီဒုးပှၢ်ဒုးအိၣ်ဒီဒူၣ်, ဘၣ်ဆၣ်သနာ်က့န့ၣ်နီၤ ပှၢ်လၢအတဘူးတယံၤဘၣ်န့ၣ်အိၣ်တဘ့ၣ်, ပှၢ်တဘ့ၣ်န့ၣ် ပှၢ်ဖးဒိၣ်ညါ, ပှၤဒူဖိတဝီဖိလဲၤဃုအီၣ်တၢ်ဘူၣ်နီတဘျီလိာ်, ပှၤမ့ၢ်လဲၤန့ၣ် နအါလၢပှၤဟဲက့ၤန့ၣ်န့ၣ်, ပှၤဟဲက့ၤလၢဟဲဒံးခဲလီၤတၢ်ဒီး, ဟဲက့ၤလၢဟဲဒံးခဲန့ၣ် ကိးညါဒံး ဘၣ်တဂၤဂၤဟဲက့ၤမးတုၤဘၣ်ဟီ. အဃိန့ၣ် တၢ်လီၢ်တၢ်ကျဲဖဲန့ၣ် ပှၤလဲၤသံဖျိးတဘျုးလၢအဂၤလံ. ဘျီန့ၣ် မိၤဆိဖးဒိၣ်ဖါတံၢ်တၢ်ကပၤန့ၣ်, ဒီးဖု, ပှၢ်တဘ့ၣ်န့ၣ်ဖဲလဲၣ်, ဆိကမိၣ်သးသုစ့ဝံၤလၢညါတဘျီလံမ့ၢ်ဧါ. တၢ်တီဒိၣ်ဖု, လၢညါဒုးစ့ဒုးစ့ဝံၤတဘျီလံနၤ, ဘၣ်ဆၣ်သနာ်က့န့ၣ် ဒ်သိးဒီး အဝဲဒၣ် ဖိဒိၣ်တဂၤတဲဝဲအသိးလီၤ. ဖိဒိၣ်တဂၤတဲဝဲဒုး, နတၢ်အၢတၢ်သီဒုးဟးဝံၤဟဲက့ၤလီၤနၤ. ဒီးတၢ်တီဒိၣ်ဖု ပတဲသကိးတၢ်မုၢ်ကမ့ၢ်နသုနၢ်ဟူဧါ. တၢ်တီဒိၣ်ဖု နၢ်ဟူဝဲသ့ ပတဲနၢ်ဟူဒ်လဲၣ်, နၢ်ဟူအဃိန့ၣ်ဒီး ဘၣ်ဘျီန့ၣ် ဒီးဖးဘံၣ်ခိၣ်တဲအီၤဒီးဖါတံၢ် ဒီးနသုတဲပှၢ်တဘ့ၣ်န့ၣ်အိၣ်ဖးယံာ်ညါက့ဧါ. ပှၢ်ဘ့ၣ်န့ၣ်ဒုးအိၣ်တယံာ်ဘၣ် တၢ်တီဖိဒိၣ် နလဲၤလီၤတဂီၤမုၢ်ဟါန့ၣ်တုၤလီၤ. ဘၣ်ပိာ်နၤမ့ၢ်ကဲန့ၣ် ကတဲာ်ကတီၤတဲလီၤဝဲသးကကနၤနၤန့ၣ် မ့ၢ်ကဲန့ၣ် ခဲဂီၤသု, ခဲဂီၤမ့ၢ်ဘၣ်ဖျီဖျီ, ဒီးဘျီန့ၣ် မိၤဆိဖဲန့ၣ်ခံဂၤန့ၣ်က့ၤ, ဘျီဒီးမိၤဆိဖးဒိၣ်ဖါတံၢ်န့ၣ် တၢ်ဒီးဖိဒိၣ်, နတၢ်န့ၣ်တံၤဒဲးနဟဲအိၣ်လၢဖါတံၢ်ဒူတဝီ မ့ၢ်နကဟဲအိၣ်ဒီးပှဲၤနံၤပှဲၤသီလဲၣ် နတၢ်န့ၣ် နမၤအါထီၣ်ကဒီးနတၢ်ဖံးတၢ်မၤလၢကလဲၤစ့ကဒီးဒီးပှၢ်န့ၣ်, တၢ်ဒီးဖါတံၢ်, ယဲဒၣ်အံၤန့ၣ် ယတဒီဒံးနီၢ်ဖိဘၣ်, အဃိန့ၣ်ဒီး ယလဲၤတုၤဖဲန့ၣ် ယအိၣ်ဖဲန့ၣ် ယလဲၤတုၤဖဲန့ၣ် ယမံဖဲန့ၣ်သ့ဘၣ်လဲၣ် တၢ်ဒီးဖါတံၢ် လိၣ်လၢပှၤဟံၣ်ကစၢ်မဲတူၢ်လိာ်ယၤဃီ အန့ၣ်ခါန့ၣ် တၢ်ဂ့ၢ်ကီတအိၣ်ဘၣ်. တၢ်ဒီးဖိဒိၣ်, နတတူၢ်လိာ်ဒ်လဲၣ်, တူၢ်လိာ်ဝဲသ့, ကဲတၢ်ဒီးဖိဒိၣ်, တမံၤဂ့ၤတမံၤဂ့ၤ, နတၢ်န့ၣ်ဒုး နမ့ၢ်လိၤဝဲခဲမုၢ်ဂီၤဒုး ဖါတံၢ်ဘၣ်ပျၢ်နခံတဂၤယၤသ့, ဖးလံကျိလၢတၢ်ကပၤ, အိၣ်ပၢ်, ဖါတံၢ်, နတၢ်န့ၣ် နမ့ၢ်လဲၤပျၢ်ယကၠီခံ, ဝဲကၠီ, ယဘၣ်လဲၤပျၢ်နခံတဂၤယၤသ့, တဘျီန့ၣ်န့ၣ် နတၢ်တဲအီၤဒီးသ့ၣ်ညါ, နမ့ၢ်ဘၣ်သးလဲၤလဲၤ, အသုသ့ၣ်သၢဂၤန့ၣ် တဲလီၤဝဲသးဘၣ်နၤဘၣ်နၤ ကကန့ၣ်ဝံၤတဘျီန့ၣ် နတၢ်တဲဝဲသုသ့ၣ်န့ၣ်တီၢ်လီၤဒီးမံဝဲနၤ, တၢ်တုၤလၢမုၢ်ဝါထီၣ်တဘျီန့ၣ်, အသုသ့ၣ်န့ၣ်မၤအီၣ်မ့ၤမၤအီထံပှၤ အီၣ်မ့ၤအီထံဝံၤဒုး, ကဘၣ်လၢ 8 နၣ်ရံၣ်, 7 နၣ်ရံၣ်ဘျဲၣ် 8 နၣ်ရံၣ်လံ, တၢ်တဲဝဲဒၣ်မုၢ်ကပီၤထီၣ်တုၤလံ, တဘျီန့ၣ်ကွဲလီၤဝဲသးဖဲခဲလၢာ်ခဲလၢာ်ခဲက့န့ၣ်ယဲၢ်ဂၤ ဖးဘံၣ်ခိၣ်တဂၤ, ဖးလံကျိတဂၤ, မိၤဆိဖးဒိၣ်ဖါတကံတဂၤ, ယဒိၣ်ဖုမိၤဆိဖးဒိၣ်ဝဲန့ၣ်ခံဂၤ, ခဲလၢာ်ခဲဆ့န့ၣ်ယဲၢ်ဂၤ, တဘျီန့ၣ်, မ့မ့ၢ်လၢဖါဒ့ၣ်သုးဒုးတပျၢ်ဝဲခံဘၣ်, ပာ်ဒီးဖးဘံၣ်ခိၣ် ပှၤဖးပျဲၢ်ကွၢ်ဟဲမုၢ်လိာ်ပှၤတဂၤန့ၣ် ပှၤတဂၤန့ၣ်, အဃိန့ၣ်တပျၢ်ဝဲခံဘၣ်, တဘျီန့ၣ်လဲၤ, နပျၢ်ဒီးဝဲဒၣ်မိၤဆိဖဲန့ၣ်ခံဂၤန့ၣ်ခံန့ၣ်, ပှၤဒၣ်လဲၤ လဲၤလဲၤမ့ၢ်တဲလၢဖုန့ၣ် ပှၤတုၤလၢမုၢ်ထူၣ်န့ၣ် လဲၤတုၤလၢ တၢ်လူၢ်ပျိၢ်ခိၣ်ဖးသီဖဲန့ၣ် ပှၤတၢ်လူၢ်ခိၣ်တလူၢ်န့ၣ် နကွၢ်ဒီးဂ့ၤတၢ်တဲဝဲ, နဘၣ်ဃးလၢထိၣ်ဂံၢ်ဆီမံၤဒ်ဖးန့ၣ်, ဆီဖိကီၢ်ဖိဒီဒူၣ်နၤတၢ်ပှၤဟံၣ်ခိၣ်အိၣ်ဒၣ်ဖျၢၣ် 10 10 ဘျဲၣ်လီၤ, ပှၤဖးဘံၣ်ခိၣ်ကွၢ်ဒီးယၤခီယၤခီ, ပှၤဖါတံၢ်, သုအိၣ်တၢ်လီၢ်တၢ်ကျဲအံၤ, ကစၢၢ်ကလိတၢ်လူၢ်တၢ်တြီၤဖျါဃံလၤလါဟ့ၣ်ဂ့ၤမး, ဒီးသ့ၣ်ဖိဝၣ်ဖိမဲထီၣ်, ဒီးပှ့ၤဒီးကလံၤဒီးသီၣ်ဂီၤ, ပှ့ၤဒီးဆၣ်ဖိကီၢ်ဖိ, ပှ့ၤဒီးကလုာ်ပီၢ်ပှဲၢ်, ပှ့ၤဒီးထိၣ်ခ့ထိၣ်ကီၢ်, ပှၤဒီးကယူၤတရ့ကယူၤပှၢ်တၢ်အုၣ်တၢ်သီဒီး, နသီၣ်မုာ်မးလီၤ တၢ်တဲအီၤဖါတံၢ်သ့ၣ်, တၢ်တဲအီၤဖိဒိၣ်, ပအိၣ်တၢ်လီၢ်တၢ်ကျဲအံၤ, န့ဆၢၣ် မုာ်ဝဲသ့, တၢ်တဲအီၤဖိဒိၣ်, ဘၣ်မနုၤအဃိလဲၣ်လၢတဝီဒီတဖျၢၣ်ညါပူၤဒီး မိၤဆိဖးဒိၣ်န့ၣ်အိၣ်ဒၣ်ပဝဲခံဂၤလီၤ. ဒီးဖးအီၣ်ခူအီၣ်ပှၢ်ဘၣ်ဆၣ်သနာ်က့န့ၣ် ပတမၤယံၤဘၣ်, ပမၤဖဲတဝီဃၢၤတဝီဃၢၤလီၤ. ခူပူၤပှၢ်ပူၤတရၢသ့ၣ်ညါအအါအိၣ်ထဲန့ၣ်တၢ်ဒူတၢ်ကိၢ်လဲၣ်လဲၣ်, တဲပီကတၢၢ်ဒီး လၢဘၣ်ခီန့ၣ်န့ၣ် အသုသ့ၣ်နၢ်ဟူဝဲဒၣ် ပှၤတၢ်အံၣ်လိာ်သးသီၣ်တခါနၤဧၢ, တၢ်အံၣ်လိာ်သးသီၣ်န့ၣ် ပှၤတၢ်ခူၣ်နၤ, တၢ်တီၢ် ဖိဒိၣ်ဖိဒိၣ်, ကနၣ်ဒံးကနၣ်ဒံး, အသုသ့ၣ်ကနၣ်န့ၣ် ပှၤ အတၢ်သီၣ်လၢတၢ်တဲဝဲထီၣ်တ့ၢ်ကလုာ်နၤ, ပှၤတၢ်သီၣ်လၢထီၣ်ကလုာ်န့ၣ် ဝ့ၢ်သီၣ်ဖဲန့ၣ်နကွၢ်ဒီးဂ့ၤ တဘျီနၤသုသ့ၣ်န့ၣ် လဲၤကစီၤဝဲကိညိ ကိညိနၤ, လဲၤကစီၤကစီၤပှ့ၤတုၤလၢလဲၤဘူးထီၣ်အကီၢ်အိၣ်ဒီးအတၢ်အိၣ်ဒီးထံကလီၢ်ဖိဖဲန့ၣ်တကလီၢ်နၤလၢတၢ်ပျိခိၣ်န့ၣ်, အထံကလီၢ်န့ၣ်အိၣ်လၢ သ့ၣ်ဖးဒိၣ်ခီၣ်ထံးတၢ်တဲဝဲမီဘူၣ်ယါန့ၣ်မး, နထံၣ်ဝဲဒၣ်တၢ်သူဖးတ့ၢ်ဖဲန့ၣ်တဒုနၤ, အိၣ်တၢ်သူတဒုန့ၣ် တၢ်တဲဝဲဒိၣ်ဧါတဒိၣ်ဧါန့ၣ် ကဘၣ်တၢ် ပှၤကညီဒ် သၢဖီဟုလွံၢ်ဖီဟုညါ, တၢ်သူတဒုန့ၣ် ဖးဒိၣ်ဒီးဆၢတၢ်ထံၣ်န့ၣ် နကွၢ်ဒီးဂ့ၤ, အဝဲဆဲးထီၣ်ဝံၤလီၤဝဲသးဒီးထီၣ်တံၢ်ဖဲန့ၣ်တဒုနီၤ, ပှၤထီၣ်တံၢ်တဒုန့ၣ်နာ်က့န့ၣ် ထီၣ်တံၢ်ဖးန့ၣ်, ထီၣ်တံၢ်တဒုန့ၣ် အမဲာ်အိၣ်တဘ့ၣ်လီၤ. အမဲာ်လၢဝဲဘ့ၣ်လဲၤအိၣ်လဲသ့ၣ်ညါဘၣ်. ထီၣ်တံၢ်တဒုန့ၣ် အမဲာ်အိၣ်တဘ့ၣ်လီၤ. ပှၤထီၣ်တံၢ်တဒုန့ၣ် ခံခိၣ်ဒီးတၢ်သူဒုန့ၣ် နကွၢ်ဒီးဂ့ၤ တၢ်သူန့ၣ် ဃီဒ်န့ၣ် ထီၣ်တံၢ်တဒုန့ၣ် ဖျိးဖီဖီနၤ, ဘၣ်ဆၣ်သနာ်က့န့ၣ် ထီၣ်တံၢ်တဒုန့ၣ် တဘၣ်တၢ်နီတမံၤဘၣ်. ပှ့ၤ သုသ့ၣ်န့ၣ်ကွၢ်လီၤမဲာ်, ပှ့ၤ ဖိဒိၣ်, တၢ်ဂ့ၤတၢ်ဝါ တၢ်ဂ့ၤတၢ်ဝါ, မိၤဆိဖးဒိၣ်ဖးဘံၣ်ခိၣ်တၢ်တဲအီၤ ဖါတံၢ်, တၢ်လၢတၢ်ဂ့ၤတၢ်ဝါဒ်ယါမ့ၢ်အံၤ တၢ်မဲာ်အိၣ်တဘ့ၣ်န့ၣ် တၢ်လီၤပျံၤလီၤ. မၤသီၣ်မၤသဲတဂ့ၤ ကွၢ်စူၣ်ကွၢ်စူၣ်, နဒီးတၢ်တဲကဒီးမ့ၢ်လၢ တၢ်သူဖးတံၢ်တဒုန့ၣ် နကွၢ်ဒီးဂ့ၤ, အနၢ်ကပၤန့ၣ်လီၤလဲၤယါမးတလိၣ်, တလိၣ်တလိၣ်န့ၣ် ဖျိယါမးတဆူတဆူတဆူန့ၣ်, ပှၤသွံၣ်လီၤပှီၤယုၢ်ဒီဒီတဒုန့ၣ်, ဒီးမ့ၢ်လၢ ထီၣ်တံၢ်ဖးကြဲးကြၢ်တၢ်မဲာ်တဘ့ၣ်တဒုန့ၣ် တဘၣ်တၢ်နီတမံၤဘၣ်. နၢ်ဖးပျဲၢ်တပျ့ၤ, တပျ့ၤတပျ့ၤ ကးလီၤခဲလီၤကနိပုၢ်ကွၢ်လီၤဝဲသးဖဲန့ၣ်, ဒ်သိးလၢသ့ၣ်ဖိဝၣ်ဖိသ့ၣ်ဘျံးဝၣ်ဘျံးတဲဝဲဒၣ်, နတၢ်သူဒုန့ၣ်မိၢ်ပှၢ်ဒိၣ်ဒီး, သ့ၣ်ဖိဝၣ်ဖိန့ၣ် ပှ့ၢ်ကွၢ်ဝဲလၢအစုကၢဝဲန့ၣ်န့ၣ် ဖျိးဖီဖီယံၤလီၤ. နဘၣ်ဆၣ်သနာ်က့ဒီး ပှၤထီၣ်တံၢ်တဒုန့ၣ်လီၤ, ကၢဝဲဒၣ်နတၢ်တနုာ်ဘၣ်, ဘၣ်ဒီးတၢ်တဲဝဲထီၣ်တံၢ်တဒုန့ၣ် နဖးပံဖးကျၢၤညါ, ဒီးဆဲးခူၣ်တၢ်ဖဲန့ၣ် ပှၤတဘျီဖိက့ၤလီၤနၤ တၢ်သူဒုန့ၣ်ရံးလီၤမးဘီ, တုၤလၢရံးလီၤန့ၣ် ထီၣ်တံၢ်တဒုန့ၣ် ဝၣ်ဃီတခါအိၣ်ဖဲတထံၣ်ဖိဒီး တၢ်ဘၣ်ဝဲကိာ်ဘိစၢၤထံန့ၣ် အတၢ်တတဲာ်ဝဲအခီၣ်ဖဲန့ၣ်တဘျီဖိဒီးတၢ်သံ, တုၤလၢသံတဘျီန့ၣ် ဝါ, ထီၣ်တံၢ်တဒုန့ၣ် ဆှၢဝဲဖဲန့ၣ် ဝးနွံဝီ, နတၢ်တဂၢၢ်လၢၤဘၣ်လီၤဒုး, မ့မ့ၢ်လၢ မိၤဆိဖးဒိၣ်ဖဲန့ၣ်ခံဂၤန့ၣ်, ဝဲလၢဖးလဲၣ်ဖးဒိၣ်ဖးဒိၣ်, နကွၢ်ဝဲထီၣ်တံၢ်တဒုန့ၣ်, ခးထံမီၤတၢ်တဲဝံသးစူၤလီၤ နခးတဘူၣ်, မိၤဆိဖးဒိၣ်ဖးဘံၣ်ခိၣ်န့ၣ်, ကနၣ်တၢ်ယၤခီယၤခီဧါ တၢ်တဲဖါတံၢ်, နတၢ်တဒုန့ၣ်န့ၣ်, တလိၣ်ခးဘၣ် ပမ့ၢ်ခးန့ၣ် ဘၣ်သ့ၣ်သ့ၣ်ဖုကကဲထီၣ်ဖုတၢ်ကီတၢ်ခဲဧါ နကွၢ်ဒ်န့ၣ်, အမဲာ်န့ၣ်အတၢ်အိၣ်တ့ၢ်တဘ့ၣ်လီၤ. နဝဲတဘ့ၣ်န့ၣ်, မ့ၢ်လဲၤပလဲၤပလီၤပတသ့ၣ်ညါဘၣ်. အဃိန့ၣ် တလိၣ်ပခးဘၣ်တၢ်ကါအံၤန့ၣ်, တလိၣ်ခးကတၢၢ်ဒီးဘၣ်. သုသ့ၣ်န့ၣ်ကနၣ်ဝဲဒၣ်မိၤဆိဖးဒိၣ်ဖးဘံၣ်ခိၣ်ကလုၢ်က့ၤလီၤ. တဘျီန့ၣ် အနီၢ်ကီၢ်ဒ်တၢ်တဲဝဲမိၤဆိဖးဒိၣ်ဖးဘံၣ်ခိၣ်န့ၣ် မ့ၢ်ခးဝဲသ့ ဘၣ်ဆၣ်သနာ်က့န့ၣ် တအဲၣ်ဒိးခးဘၣ်. ခီဖျိတၢ်လီၢ်တၢ်ကျဲတရၢန့ၣ်, ကဲဝဲဒၣ်တၢတၢတဘျီလၢအဂီၢ် ကစၢ်တဟဲယီၢ်ဘၣ်ဝဲနီတဘျီဘၣ်အဃိ တဘၣ်သးမၤနါစံၣ်နါစိၤတၢ်ယံၤဘၣ်. တဘျီဒီး, ကွၢ်ကွၢ်ဝဲဒီးတၢ်ထီၣ်မံၤဖးတံၢ်တဒုန့ၣ် အတၢ်ထိထီၣ်ဝဲအကိာ်လၢပှၢ်ပူၤဒီး, အတၢ်က့ၤလီၤလၢပှၢ်မုၢ်သီထိဘၣ်ဒီးခံကဒၢလီၤမးနီၤ. တဘျီန့ၣ် ကိၢ်ကိၢ်လၢၤလၢၤလီၤ. အသုသ့ၣ်န့ၣ်ပှၤ, လဲၤလီၤဖဲန့ၣ်နိၣ်နံၤန့ၣ် နလဲၤလီၤဝဲလၢ အဝဲ, နိၣ်ဖိ, နိၣ်ဒ်တမ့ၢ်လၢနိၣ်ဖးဒိၣ်က့ဘၣ်, အကဲဝဲဒၣ်ကွံ, ကစၢ်သးဝဲကိးလၢနိၣ်ဖိယါန့ၣ်မး ကွံတန့ၢ်ဖိန့ၣ်, အတၢ်အိၣ်ဖဲန့ၣ်တကွံဖိန့ၣ်, ပှၤထံဆှံဂ့ၤမးနၤဧၢ, ထံဆှံဂ့ၤမး, ပှၤတဘျီန့ၣ်, လဲၤလီၤဝဲဖဲန့ၣ်တုၤန့ၣ် အကွၢ်ဝဲတၢ်ဒုဒု, တၢ်သူဖးတံၢ်တဒုဒု, တမီၤမီၤဒုဘၣ်လဲၣ်အီၣ်တဘူၣ်, နၤဂ့ၤပှၤဂ့ၤဒုအီၣ်ကၠီ တဘျီန့ၣ်, တဲလီၤဝဲသးဘၣ်နၤဘၣ်နၤအၢ တမံၤဂ့ၤတမံၤဂ့ၤဒီး အိၣ်တ့ၢ်ညီဖဲဒံးဧါ တဘျီန့ၣ်, အသုသ့ၣ်န့ၣ် ပှၤ, တၢ်ကတဲာ်ကတီၤဒီးဝဲဒၣ်ဒီလံ, လဲၤကျီန့ၢ်ဝဲတကွံလာ်ဒီးအိၣ်က့ၤ, လဲၤကျီန့ၢ်ဝဲသ့ၣ်လာ်ဒီးအိၣ်က့ၤ, လဲၤထၢဝဲသ့ၣ်မုၢ်ဒဲဒီးအိၣ်က့ၤ, တဘျီန့ၣ် တၢ်တနံၤန့ၣ် အသုသ့ၣ်န့ၣ် တဲထီၣ်ဝဲလၢမဲာ်ကးခိၣ်န့ၣ်, တဲထီၣ်ဝဲလၢမဲာ်ကးခိၣ်န့ၣ်, ပှၤ, တၢ်ညၣ်တၢ်သူညၣ်ဃ့န့ၣ် တလိၣ်တလိၣ်တလိၣ်န့ၣ် ပှၤနၢမူဂ့ၤမး, တၢ်တပျ့ၤ တပျ့ၤန့ၣ် တၢ်သူတဒီဒီဒီတဒုန့ၣ်, န့ၢ်ဝဲထဲန့ၣ်အညၣ်န့ၣ်ကျါ, တဘျီန့ၣ်, ကးဒီးဝဲဖဲန့ၣ်တလိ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 ၣ်န့ၣ် ပှၤတုၤဒီးဝဲတတုၤတတုၤတတုၤန့ၣ်, နတုၤလၢမုၢ်ဟါလီၤန့ၣ် ကဒၢကဒၢန့ၣ်, ဒ်သိးလၢအဃံသ့ၣ်ဟီဒုးခူၣ်လီၤဘၣ်ဘၢက့ၤလၢကၠီ, ဒီး, မ့ၢ်လၢမိၤဆိဖးဒိၣ်ဖးဘံၣ်ခိၣ်န့ၣ် အါ, တၢ်တဲအီၤဖါတံၢ်ဂ့ၤ, ဒုး ပဒၢးပာ်ထံဖိနိဖိဝံၤလံနီၤ, ပအီၣ်ပအီတၢ်ဒုး ဝံၤစ့ၢ်ကီးလံ, အဃိန့ၣ်ဒီး တစိၢ်ဖိဒီး ပကဘၣ်တီၢ်လၢတၢ်မ့ၢ်တၢ်ဂ့ၤလီၤ, ဒီးသုဘၣ်ကနၣ်ယကလုၢ်အီၤ, ဒီးယကကဝီၤလီၤစံတကဝီၤ, ပအိၣ်တၢ်လီၢ်အံၤ, ယကကဝီၤလီၤစံတကဝီၤန့ၣ် တလိၣ်ဟးထီၣ်ထွဲတနီတဂၤဘၣ်အီၤ တဘျီန့ၣ်ဒီးကါန့ၣ်ဒီးကါဝဲန့ၣ်, မိၤဆိဖးဒိၣ်ဖးဘံၣ်ခိၣ်န့ၣ် ကဝီၤလီၤဝဲစံဖဲန့ၣ်တကဝီၤ, ရူလီၤဝဲဒၣ်တၢ်အူတၢ်ပီန့ၣ်နံၤနူၤနံၤနူၤ, ပှၤတုၤလၢကဝီၤလၢဝံၤလီၤဒုး ဖးပျဲၢ်က့ၤဝဲလီၤလၢစံကွီၤပူၤန့ၣ်, တဘျီန့ၣ်ဒီးသုသ့ၣ်ဖဲန့ၣ် ယဲၢ်ဂၤန့ၣ်တီၢ်လီၤဒီးတဲသကိးတၢ်နၤ, ပှၤနၤတဲတဲဖဲန့ၣ်, တဲသကိးတၢ်ဖဲန့ၣ်တဘျီဖိလဲၣ်, တၢ်ဟဲယီၢ်သ့ၣ်ဒ်လၢအယံၤန့ၣ်သီၣ် ပြဲး, ပြဲး, ပြဲၣ်ပြဲၣ်နီၤ. တဘျီန့ၣ် ပှၤဘၣ်ဃးလၢမိၤဆိဖးဒိၣ်လၢအဝဲဖးတကံယၤဒိၣ်ဖဲဖဲန့ၣ်ခံဂၤန့ၣ် ဆဲးထီၣ်နီၤက့ၤန့ၣ် ထးထီၣ်ပျဲၢ်ပျဲၢ် ဖိဒိၣ်ဖိဒိၣ်, သးတဂ့ၤ သးတဂ့ၤ, ပှၤသ့ၣ်သ့ၣ်ဒ်ပိာ်ထီၣ်ဝဲမ့ၣ်အူန့ၣ်ဖးဒိၣ်ကံကံနၤ, ဖဲန့ၣ်တၢ်ခိၣ်တၢ်ဃၢၤတခွ့ၣ်တခွီၣ်ဒီး နကွၢ်တၢ်ဖျါလီၤ. တဘျီန့ၣ် သုသ့ၣ်န့ၣ်ထးအုးဒီးကျိနၤဧၢ, မတၤဒုးဟဲလဲၣ်. တဘျီန့ၣ် ခိးကွၢ်ဒီးတၢ်ဟဲဘူးထီၣ်ဘူးထီၣ် အတၢ်ပာ်ထီၣ်လၢဖုသးပှၢ်ကနၤ, အတၢ်ပာ်ထီၣ်ဖုသးပှၢ်န့ၣ် ပှၤခိးသးဃံဝါဟၢလၢနၤ, အတၢ်ဟဲဘူးထီၣ် ဘူးလီၤဒုးအတၢ်ဟဲန့ၣ် ဟဲတုၤလီၤဒုးတၢ်ကွၢ်တၢ်ဘျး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 , ဝဲဖုလံၤ, ဝဲလံၤသ့ၣ်ဘီသ့ၣ်, ဝဲဒီးမ့ၢ်သုကးအီၤမတၤဒုးညၣ်ကျါလဲၣ်, ဒီးမ့ၢ်နၢမူထူပသံတန့ၣ်, နဖၢဟၢဖၢလီၤဘဲရၣ်, ဖၢဟၢဖၢလီၤဘဲတပှၢ်တၢၢ်န့ၣ်အပှၤ ဒီးဖုမၤတပ့ၢ်လၢၤလဲၣ်, ပှၤတမံၤဂ့ၤတမံၤဂ့ၤမ့ၢ်ဖုကအီၣ်ညီတလိၣ်ခံလိၣ်မးမ့ၢ်သုကအဲၣ်ယၤနၤ, ဖုကအီၣ်ညီတစဲးဖိတမှဲးဖိမ့ၢ်သုကအဲၣ်ယၤ, ပှၤတဘျီန့ၣ် မ့မ့ၢ်လၢပှၤဂုၤပှၤဂၤန့ၣ် ပှၤသဲဘူးနီတဂၤဘၣ်, နာ်က့ဒုးစုဒုးလၢဒုးကၠီၤကျိလီၤ, လၢဖးဘံၣ်ခိၣ်န့ၣ် ကွၢ်တၢ်ဘျးဘျးအဖးပျဲၢ်ပလၢၢ်ဝဲဒၣ်ဧၢ, ဖုသးပှၢ်တဂၤအံၤ တမ့ၢ်ပှၤကလီကလးပှၤကူပှၤကညီဘၣ်, တၢ်မၠိဒီးနၢဟုဟုဒုးသ့ၣ်ညါဝဲလီၤ, အနၢဘၣ်ဝဲဘီၣ်သိၣ်ကၠိန့ၣ် တဘျီန့ၣ် ဖးဘံၣ်ခိၣ်န့ၣ် ကွၢ်တၢ်ဘျးဘျး, တၢ်တဲအီၤဒီးဖုဧၢ, မ့မ့ၢ်မးလၢနဟဲဂ့ၤဟဲဝါဒုးဟဲဟီ, တဘၣ်နီတမံၤဘၣ်. အနၢ်ဖးဘံၣ်ခိၣ်န့ၣ် အဝဲဆးလီၤဝဲစံကွီၤတခါန့ၣ် အတၢ်ဖးဆူၣ်ညါ, ဘၣ်ဆၣ်သနာ်က့ တမ့ၢ်လၢအလ့ၣ်ဘၢတကယၤပှဲၤပှဲၤဘၣ်နီၤ. နာ်က့န့ၣ် အတၢ်ဖးဆူၣ်ညါ, ဆိကမိၣ်ဝဲလၢအသးပူၤ မ့ၢ်ဖုသးပှၢ်ဂၤဒုး ကၠိဆူၣ်ထဲလဲၣ်ဆူၣ်ဆူၣ်ဒုး ယမၤလီၤစံကွီၤခါ တမ့ၢ်လၢဟဲဝးလီၤဝဲကန့ၢ်ဘၣ်. ဖးပျဲၢ်န့ၣ်ဆိကမိၣ်ဝဲဒ်န့ၣ်မး, လၢတဲလီၤဝဲဝံၤဒီး ဖုသးပှၢ်န့ၣ် ဟဲလီၤညါဖြဲးဖြဲးလၢတၢ်မဲာ်မုာ်နါဆၢပူၤန့ၣ် ဟဲယီၢ်လီၤစံကွီၤန့ၣ် ဘၣ်နီတမံၤလိၣ်. နအိၣ်တဘျီအံၤ မိၤဆိဖးဒိၣ်ဖးဘံၣ်ခိၣ်န့ၣ် ဖးပျဲၢ်ယူၢ်လီၤမးထူပျဲၢ်ထံကြီ, ဖုသးပှၢ်ဂၤအံၤ ပပှၢ်တဃဲးလံတကံကၠီၣ်ဝဲကဲနၤ ဟဲယီၢ်လီၤစံကွီၤပူၤတဘၣ်နီတမံၤဒီး နဖုသးပှၢ်န့ၣ် လဲၤဆ့ၣ်နီၤနၤတၢ်ကွၢ်ဝဲသုသ့ၣ်န့ၣ် ဘျးဘျးဘျးဒီး ပှၤတၢ်ကွၢ်ဝဲသုသ့ၣ်ဘျးဘျးန့ၣ် အတၢ်တမၤသုသ့ၣ်နီတမံၤယဘၣ်. ဟဲဖုလံၤ, ပသုတၢ်ညၣ်ဒီဒူၣ်ဒီးဖုကအီၣ်လီၤ. တဘျီဒီး ဖးဘံၣ်ခိၣ်န့ၣ် အဝဲဂုၤသးလၢ မိၤဆိဖးဒိၣ်ဖးတကံဒီးဖးလံာ်ကျိလီၢ်ခံဃဲ ဖဲန့ၣ် ဖုသးပှၢ်န့ၣ် ဆ့ၣ်နီၤအီၣ်ဝဲဒၣ်န့ၣ်, မ့မ့ၢ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒီး နီၢ်တၢ်တၢ်ညၣ်တလိၣ်တလိၣ်ဒီး တၢ်တဲဝဲနဲစုခိၣ်သၣ်ဒီး နကအံးထုးအီၤက့ၤ. ဝဲဖုသးပှၢ်န့ၣ် ထးအုးဒၣ်ဝဲတတုၤန့ၣ် ဖးပျဲၢ်အါလီၤဝဲလၢအကိာ်ပူၤ ဆွံလီၤဝဲဖဲန့ၣ် တတုၤန့ၣ် အိၣ်မးသၢလိာ်အလွံၢ်လိာ်န့ၣ် ဆွံလီၤဖဲန့ၣ် ယူၢ်လီၤဝဲကဒီး ပှၤပြူက့ၤလၢ်လၢာ်ကၠီနၤ, ဖုသးပှၢ်ဘၣ်ဒီးတဘျီညါဒ်သံလံဧါသ့ မ့ၢ်ပှၤတမံၤဒီး ပှၤဒ်ပကဲလီၤဆးအီၤလၢာ်လံ. ဖုသးပှၢ်န့ၣ် အီၣ်ဝဲတတုၤတမီၢ်တတုၤတမီၢ်, တၢ်သူညၣ်ဒၣ်အိၣ်ညါတုၤလၢဆံးဧါ, ဝ့ၢ်ဖုသးပှၢ်န့ၣ် အီၣ်ဝဲတၢ်တဲဘူးကလၢာ်နၤဧၢ. တဘျီန့ၣ် မ့မ့ၢ်လၢဖးဘံၣ်ခိၣ်ဒီးဆိကမိၣ်ဝဲ မ့ၢ်ဖုသးပှၢ်ဂၤဒီးအီၣ်တၢ်ညၣ်မ့ၢ်လၢာ်ဒီးကမၤတၢ်ဒီးပှၤ တဘျီန့ၣ်လၢတၢ်ခွဲးတၢ်ယာ်အိၣ်ခါန့ၣ် ဖးပျဲၢ်န့ၣ် တလဲက့ၤလိာ်ချံနၤ, ပှၤဖးပျဲၢ်မၤဝဲလိာ်ချံက့ညၣ်ဝါဟးကလးတဖျၢၣ်န့ၣ်, စရံဖိတပာ်ဘၣ်, လိာ်ချံတဖျၢၣ်န့ၣ်, အဖးပျဲၢ်န့ၣ် တၢ်တဲဝဲဒၣ်အဝဲနီၢ်တချုးလၢတံၤလီၤဝဲဘၣ်န့ၣ်, အဝဲဖီၣ်န့ၢ်ဝဲဒၣ် တၢ်ကံးညာ်တက့ၢ်, တၢ်ကံးညာ်တက့ၢ်န့ၣ် အတၢ်အိၣ်ဒီးအ့ကွဲဖဲန့ၣ် ပှၤဖးပျဲၢ်ဆးလီၤပာ်ဝဲန့ၣ်, ဘိၣ်ဘံကဲလိာ်ချံလၢာ်န့ၣ်ဃဲ တ့ၢ်လီၤဝဲဒီးဘျါအံၤဖဲန့ၣ် စုမုၢ်န့ၣ်သၢဒူ, ဝံၤန့ၣ် နတၢ်ညၣ်န့ၣ်ကလၢာ်လီၤ, တၢ်သူညၣ်ကးန့ၣ် အိၣ်တ့ၢ်ဒီးဖဲန့ၣ်ယဲၢ်တုၤဖဲလီၤ. ဖးဘံၣ်ခိၣ်န့ၣ် ဟဲတၢ်တီၢ်ဖု, ပှၤပှဲၤန့ၣ်ဘၣ်လံအသၢတၢ်တီၢ်ဖု, နအီၣ်တၢ်တဂၤတမ့ၢ်လၢပှၤကူပှၤကညီအီၣ်တၢ်ဒီး, ပှဲၤန့ၣ်ဘၣ်လံ. ဖးဘံၣ်ခိၣ်ခးတၢ်ကလုၢ်တၢ်ဧၢ, တဘျီန့ၣ် နဘၣ်ဃးလၢဖးလံာ်ကျိမ့ၢ်ဂ့ၤ ဘၣ်ဃးလၢ မိၤဆိဖးဒိၣ်ဖးတကံ ဒၣ်ဒိၣ်ဖုဖဲန့ၣ်ခံဂၤန့ၣ် ပှ့ၢ်သုသ့ၣ်ဖဲန့ၣ်လွံၢ်ဂၤန့ၣ် ပရံမဲာ်ဂုာ်လီၢ်ခံလၢာ်ကၠီနၤ, ကွၢ်ဝဲဖးဘံၣ်ခိၣ်န့ၣ် အတၢ်မဲာ်သၣ်ဂီၤအုလၢ်, တဘျီန့ၣ်ဖုသးပှၢ်န့ၣ်ကွၢ်ဃီ ဖဲလဲၣ်တၢ်လံ, ဒီးဖုဟဲအီၣ်နတၢ်ညၣ်ဒီး နအ့စူၣ်အ့န့ၢ်မးတဘၢဘၢန့ၣ်ညါ နဆိကမိၣ်လီၤသးနကဲမတၤတဂၤလဲၣ် ဖုတဲ, တၢ်တီၢ်ဖု, သ့ဝဲလဲၣ်, နအီၣ်ယူၢ်တံၢ်ပျဲလီၤဝဲသံသးဒီသးကလၤလီၤမၤတၢ်တဘၢဘၢန့ၣ်ဟု, တၢ်တဘျဲအီၣ်နၤဒံး, အအံၤတၢ်တီၢ်ဖု, ယကဟ့ၣ်နၤတၢ်ခွဲးတၢ်ယာ်နီတဘျီ, တၢ်ချံးလၢယန့ၢ်နၤလၢကဒၢဘၣ်န့ၣ်, နလီၢ်နကျဲအိၣ်ဖျဲၣ်က့ၤ နက့ၤကလၢနလီၢ်နကျဲန့ၣ်, ဟဲမၤဘူးမၤတံၢ်ဒီးပှၤတဂ့ၤ, အနအီၣ်တၢ်အံၤတမ့ၢ်တၢ်ကူတၢ်မၠိဧဲ, နအီၣ်တုာ်အီၣ်လီၤက့ၤတၢ်မၠိလီၤဒီး, ဟဲတၢ်တီၢ်ဖု, အဲၣ်ဒိးဟ့ၣ်နၤတၢ်ခွဲးတၢ်ယာ်, ဖုသးပှၢ်န့ၣ်ကွၢ်ဒီး, အ့ကိလိာ်ဒီးအ့ကိလိာ်သိၣ်လီၤလၢခံပူၤ, ဖးပျဲၢ်ယီၤယဲၢ်ဒီးဝဲသးန့ၣ်, နကွၢ်လၢအဒုလၢကါဒ်ပှၤကူပှၤကညီနီတဘျီဝဲလဲၣ်, တၢ်ဖျါဒၣ်အမဲာ်ဖးထီဖဲန့ၣ်တဘိန့ၣ်, နတၢ်မၠိဝဲန့ၣ်ဒုး နၢမးဟု ဖးဘံၣ်ခိၣ်ပျံၤလိာ်, တဘျီန့ၣ် ဖးဘံၣ်ခိၣ်န့ၣ် ယူၢ်လီၤဝဲကျိန့ၣ် ဂီၢ်ဃီၤဝဲလၢဖုသးပှၢ်န့ၣ် အမဲာ်ပာ်ခိၣ်န့ၣ် တၢ်တအီၣ်ဖု, ကဲကဲနလီၢ်နကျဲန့ၣ်, က့ၤမဲာ်တက့ၤလဲၣ်, ဖးပျဲၢ်ဃါတၢ်တပှၢ်တၢၢ်န့ၣ် အါ တၢ်တဲဝဲတၢ်ဖိလံၤဖိဃၢ်ဆးဖိကီၢ်ဖိ တၢ်ဘှ့ၣ်ပြး ကနဲခိၣ်တီဒုး တၢ်ဆးဖိကီၢ်ဖိထိၣ်ဖိလံၤဖိန့ၣ် ပှ့ၤဒံး တကံၤဖိဒွဲၣ်ဖိန့ၣ်, အတုၤလၢဖးဘံၣ်ခိၣ်ဃါတၢ်ထံၣ်န့ၣ် တၢ်အီၣ်ညါမၤဘှ့ၣ်ယုၢ်လၢ တုၤဒၣ်လဲာ်လၢဖုသးပှၢ်န့ၣ် ဝဲန့ၣ်ကစၢ်ထၢမံထၢမၤမၤသးတဘျီဖိနၤဧၢ, ပှၤဘျီန့ၣ်ကွၢ်တၢ်ဘျါဘျါ, ဘျါဘျါ, ပှၤဒ်စုၣ်ကၠီၤစုၣ်ကၠီၤဝဲဖးဘံၣ်ခိၣ်ယနၤဧၢ, တဘျီန့ၣ်ဖးပျဲၢ်မၤကပုာ်လီၤက့ၤအကလုၢ်ဒံးကနၤ, အါ တၢ်ဒီဖုလံ, ဒီးဖုကက့ၤဒၣ်ဝဲ ဖုကက့ၤဒၣ်ဝဲ, ပှၤတဘျီန့ၣ်န့ၣ် နဖုသးပှၢ်န့ၣ် ပှၤတက့ၤဒုတက့ၤဆံးဘၣ်နၤ သးတတူၢ်ယဲၢ်ဘၣ်တလီၢ်ကီၢ်ဆးအီၤယဲၢ်သ့ၣ်ညါဘၣ်, ကွၢ်မၤဝဲမိၢ်လံၤမိၢ်လံၤတဘျီဘျီန့ၣ် အါအါလၢန့ၣ် ဖးဘံၣ်ခိၣ်ကိၢ်လိာ်ဒီးအတၢ်တအီၣ်ဖု, ကကမၤတပှၢ်တၢၢ်နၤလီၤ, ဖးပျဲၢ်ခွဲးလီၤဝဲကျိလိၤလိၤဒီးဖုသးပှၢ်န့ၣ် ခိၣ်ထံဒီးခိၣ်ထံန့ၣ်, ဖးပျဲၢ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ်, နကနၣ်မ့ၣ်အူထံၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, တဘျီန့ၣ်မ့ၢ်ဘၣ်ဃးလၢမိၤဆိဖးဒိၣ်ဖးတကံၤဒီး အဒိၣ်ဖုဖဲန့ၣ်ခံဂၤအသုသ့ၣ်သၢဂၤနာ်က့န့ၣ်, တၢ်တဲဝဲဘၣ်ဃးလၢတၢ်အူတၢ်ပီဒုး နလၢန့ၣ်ခံဂၤဒ်တကျၢၤဘၣ်, ဘၣ်ဆၣ်သနာ်က့န့ၣ်, ဒ်သိးလၢအတၢ်ဂ့ၤတၢ်ဝါန့ၣ်, လိၣ်ချံန့ၣ်န့ၣ်အတၢ်အိၣ်က့ၤနၤဧၢ, အသုသ့ၣ်န့ၣ် ပှၤတတံၢ်လီၤတလဲက့ၤအကျိချံတံၢ်လီၤဝဲလိၣ်ချံလၢပှၢ်သံန့ၣ်, အဝဲ တၢ်ဒီဒိၣ်ဖုဧၢ, ခးသံကွံာ် ခးသံကွံာ်, တုၤလၢပဖိဒိၣ်မ့ၢ်ခးဝဲဒီးပကဘၣ်ဘှီလီၤ, တဘျီန့ၣ်အသုသ့ၣ်သၢဂၤန့ၣ်, နတံၢ်လီၤကရီက့ၤဝဲလိၣ်ချံလၢအသီဝံၤတဘျီန့ၣ် နတၢ်ကွၢ်ဝဲမိၤဆိဖးဒိၣ်ဖးဘံၣ်ခိၣ်ကဲဝဲန့ၣ်န့ၣ်, တၢ်မ့မ့ၢ်ပှၤကူပှၤကညီဒီး, နကကိးသီၣ်ဝဲပှၤကူပှၤကညီသု, အတၢ်န့ၣ်သီၣ်ပှၢ်သုဝဲလၢဘီၣ်သိၣ်ပှၢ်သံကလုာ်န့ၣ်, နကနၣ်န့ၣ်, ဖုသးပှၢ်န့ၣ် ဖျိးတဆ့ခိၣ်ဖဲန့ၣ် ကိးပသူတၢ်ဘီၣ်သိၣ်ဝဲ, နီၣ်တၢတခါအံၤလီၤက့ၤဝဲသးန့ၣ် ဘီၣ်သိၣ်ပှၢ်သံဝဲတဒု နဘီၣ်သိၣ်ဖးတံၢ် ဘီၣ်သိၣ်ပှၢ်သံန့ၣ်, ဝဲကိးပသူငွဲလူန့ၣ်တၢ, မ့မ့ၢ်လၢဖးဘံၣ်ခိၣ်ဒီး, တံၢ်လီၤဝဲကျိချံလၢအသီန့ၣ်, နသးဒုးမၤသးဆူၣ်တစဲးဖိ, ဘၣ်မနုၤအဃိလဲၣ် တၢ်လၢန့ၣ်ပှၤအိၣ်လၢလီၢ်ခံဖဲန့ၣ် သၢဂၤညါကဲကခးဝဲန့ၣ်, တဘျီန့ၣ် အတၢ်တဲအီၤဖိဒိၣ်ဧၢ, ပကစ့တလိၣ်န့ၣ်ဘၣ်ကိၢ်လၢၤဘၣ်. တဘျီန့ၣ်သုသ့ၣ်ဖဲန့ၣ်သၢဂၤန့ၣ်န့ၣ် ပှၤနာ်လီၤသးဘူးယံၤလီၤ. မၤသးလၢဖးတကံၤန့ၣ် အကၠိဆူၣ်တစဲးဖိ. တဘျီန့ၣ် အသုသ့ၣ်န့ၣ် ဂီၢ်ဃီၤဝဲကျိဖဲန့ၣ်, ခွဲးလီၤဝဲန့ၣ်ကျိပအိၣ်ဒီးကဒီးဖဲန့ၣ်သၢထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်သၢထံၣ်ကဒီးဘျီန့ၣ်, နပှၢ်တၢ်တဲဝဲဘျါအ့ၣ်န့ၣ် ခုၣ်လံလူဖဲန့ၣ်, မၤလၢနကွၢ်လိာ်သးတဖျါလၢၤဘၣ်ဃီ. တဘျီန့ၣ်ဘၣ်ဃးလၢဘီၣ်သိၣ်ဘီပှၢ်သံဝဲတဒုန့ၣ်, ဝဲတဘျီန့ၣ် တၢ်ကစၢ်ဘၣ်ကဒီးဝဲဖဲန့ၣ်သၢထံၣ်လီၤန့ၣ်, နမ့ၢ်ကပိာ်ကပၤသ့ၣ်ညါဘၣ်နပှ့ၢ်ဖျိလီၤသဝီန့ၣ်, ရ့လီၤဘၣ်ဖဲန့ၣ်, တၢ်ကပၤထံးဖဲန့ၣ် ဘြီ, ဝဲ, တၢ်တဲာ်မၤခီဖဲန့ၣ် ထူၣ်ထူၣ် ထူၣ်ထူၣ်ဖဲန့ၣ် သၢထံၣ်အလွံၢ်ထံၣ်ဒီး အိၣ်ညါမၤဆိၣ်ထီၣ်ကျီ ဖးဘံၣ်ခိၣ်တံၢ်လီၤကျိဝံၤဒီး လဲၤကီးညါဖျးဖျး အံၤတၢ်တဲဖးဒံၣ်, လဲၤပျဲယခံနီတဂၤဒ်န့ၣ်, နဖးပျဲၢ်လဲၤဆှၢဝဲဘီၣ်သိၣ်ဖးဘီဒ်န့ၣ် ဘျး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 လီၤဒီး, ကွၢ်ဝဲတဘျီညါဒီး, အတၢ်သံညါမၤမုၢ်နီၢ်မဲာ်ဘှဲၣ်ကတဲာ်န့ၣ်, အကွၢ်ဝဲန့ၣ်ယါဝဲဒီး, နတၢ်ဘၣ်ခိၣ်သးဟံးဒီး, ဘီၣ်သိၣ်တဒုတၢ်တမ့ၢ်ဘီၣ်သိၣ်မုၢ်ဆ့ၣ်မုၢ်ဂီၤ, တၢ်လီၢ်ဖဲတခွ့ၣ်တခွီၣ်နာ်က့ နၢ်ဘၢၣ်ဝါယံၤဒီးဘီၣ်သိၣ်ဒု, ဆါပျးယံၤဒီး, အဃိန့ၣ်, ပှၤတုၤမ့ၢ်လၢအသံတဘျီန့ၣ်, နဒၣ်ဒ်သိးဒီးလၢ မိၤဆိဖးဒိၣ်ဖးတကံၤန့ၣ် အဒိၣ်ဖုဖဲန့ၣ်ခံဂၤဒုးပာ် သူၣ်ခုသးခု, ဘၣ်ဆၣ်သနာ်က့န့ၣ်သ့ၣ်ညါဝဲနၤဧၢ, တၢ်လီၢ်ဝဲန့ၣ်, ဒ်သိးလၢဘီၣ်သိၣ်တၢ်မျိုးဝဲန့ၣ်တအိၣ်တမျိုးဘၣ်, တၢ်အၢတၢ်သီတၢ်ဒူတၢ်ကိၢ်ဒုးဒီဒူၣ်, တဘျီန့ၣ်, ဖးဘံၣ်ခိၣ်န့ၣ် ဟဲက့ၤကီးဖျီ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  အတၢ်တဲဖးတံၢ်, မ့ၢ်ဘၣ်ဃးလၢတၢ်ဘီကဲတဒုန့ၣ်ဒုးသံလံ, တၢ်တဲဖိဒိၣ် န, မၤတဂ့ၤ မၤတဂ့ၤ, တၢ်လီၢ်ဝဲန့ၣ်တၢ်ဘီကံၤတအိၣ်တဒုဘၣ်, အိၣ်ဒီဒူၣ်နၢ်ဟူ, အဝဲဖးတံၢ်တဲ, ဖးတံၢ်ဖဲခီဖျိဘၣ်လၢညါခါန့ၣ် ပက့ၤကပူၤန့ၣ် ပသးသမူန့ၣ်, ဆိကမိၣ်လၢအိၣ်တဒုလီၤ, ခးသံဝံၤန့ၣ် တဒုကးဝဲလဲၣ် ဒီဒူၣ်ဂဲၤတၢ်တဒီနၤလီၤ, အဃိန့ၣ်, တလိၣ်ဆိကမိၣ်ဆံးဘၣ်, ဖးဘံၣ်ခိၣ်တဲဖးတံၢ်, ဒီးသ့ဖဲတသ့ဒီးဖဲန့ၣ် ယဟဲတုၤဒုး ယကစ့စှၤလီၤကၠီသု, ဘၣ်ဆၣ်သနာ်က့ဒီး ပမ့ၢ်လဲၤတုၤဒီးပှၤယီၢ်ပူၤဒုး သုဘၣ်ကနၣ်ယကလုၢ်, တဘျီန့ၣ်ဒီး ဖးဘံၣ်ခိၣ်ဒီးတၢ်တီကဲ တမံၤဂ့ၤတမံၤဂ့ၤဖါတံၢ်နီၤ, မ့ၢ်ဘၣ်ဃးလၢတၢ်ဘီကံၢ်တဒုဒုး နသုလီၢ်ကီတၢ်အိၣ်တမံၤမံၤဧါ, အဃံသ့ၣ်အကွဲသ့ၣ်မ့ၢ်လီၢ်ကီဒီးလဲၤမၤန့ၣ်, မ့ၢ်တလီၢ်ကီဘၣ်ဒီး ပကပာ်ယါလီၤ, တၢ်တီဖိဒိၣ်လီၢ်ကီဘၣ်. တဘျီန့ၣ် ခီဖျိမုၢ်နၤခီနီၤ ယီၢ်ဒီးတစဲးဖိလံအဃိန့ၣ် ဖးဘံၣ်ခိၣ်န့ၣ်ကွၢ်တၢ်ဘျါဘျါ ကဲတၢ်တီဖါတံၢ်သ့ၣ် ပုၢ်ဒ့, သုဘၣ်သးမံတဂၤဂၤကၠီဒဲး, သုမ့ၢ်ဘၣ်သးမံတမံၤ ဒီး ပခိးကွၢ်ညီတၢ်တဂၤဒီးခံဂၤ, ဒ်လၢဖးဖီမုၢ်တကွၢ်လၢ်လီၤဒုးဒီး သုမ့ၢ်ဘၣ်သးမံဒီး အဝဲပကကိးဂဲၤထီၣ်က့ၤသု, တဘျီန့ၣ် နဒ်သိးလၢ နသုသ့ၣ်တကူၣ်သ့ၣ်န့ၣ်မံဝဲ အိၣ်တဲဒၣ်မိၤဆိဖးဒိၣ်ဖးဘံၣ်ခိၣ်တဂၤဒီး အဝဲဒၣ်ဖါတကံၢ်န့ၣ် သုသ့ၣ်ခံန့ၣ် ဟဲတဲသကိးတၢ်ကသုသုကဖးဖးန့ၣ်, ပှၤတဘျီန့ၣ် နတုၤလၢပှၤမံကသါသီၣ်ဃၢၤဃၢၤန့ၣ် မိၤဆိဖးဒိၣ်ဖါတကံၢ်န့ၣ် ပှၤနဝဲတဲဝဲဒၣ် တၢ်တီဖိဒိၣ်, ပှ့ၤနၤတဂၤအံၤ နကသံၣ်တခိၣ်န့ၣ် မ့ၢ်မနုၤမံၤလဲၣ်နၤ, လီၤပျံၤရၤလံနဃါတၢ်အံၤ, နဃါဖုပှၤဖိသၣ်ဒီးပှၤဝံဃ့ၢ်ကလၤဟးဝဲသၢ တၢ်တီဖါတံၢ်ဧၢ, တစဲးဖိတမွဲဖိလီၤ. အနီၢ်ကီၢ်န့ၣ် တမ့ၢ်လၢဃါတၢ်ဘၣ်န့ၣ် တမ့ၢ်လၢတၢ်ဂ့ၤတၢ်ဝါအီၤဘၣ် တၢ်တီဖါတံၢ်. ခီဖျိလၢယဲဒၣ်ဒီး ယကဲပှၤကညီလၢကလုာ်ဒိၣ်ကသွါထါ, အီၣ်ဝံၣ်အီဝံၣ် တိတၢ်မၤမၤတၢ်မၤ တိတၢ်အီၣ်အီၣ်တၢ်အီၣ်အဃိန့ၣ်ဒီး တၢ်အိၣ်ဆူၣ်အိၣ်ချ့ဝဲ တၢ်တီတံၢ် ဒီးပအီၣ်ဒီး ပဂ့ၢ်အိၣ်ဘါအိၣ်ဒီး ပကိးပသူသီၣ်ဒိၣ်ဝဲ, အဃိန့ၣ်ဒီး တမံၤဂ့ၤတမံၤဂ့ၤ တမ့ၢ်လၢတၢ်ဂ့ၤတၢ်ဝါနီတမံၤဘၣ် တၢ်တီဖါတံၢ်တၢ်တမံၤန့ၣ်, လၢန့ၣ်ခီဖါတကံၢ်သ့ၣ်ညါဝဲလံတကံၢ် ပှၤဒ်တမ့ၢ်ပှၤကလီကလးဘၣ်န့ၣ်, နမ့မ့ၢ်ပှၤကလီကလးဒ် နကိးဃါတၢ်ကသီၣ်လီၤကလၢာ်မးလၢပှၢ်ပူၤဒီဒီတဘ့ၣ်ညါဒီး ပှၤတမၤဝဲက့ၤဘၣ်. ဒီးတဘျီန့ၣ် နသုသ့ၣ်န့ၣ်ခီဝဲဒၣ်နခီ ခီခီခီန့ၣ်, ပှၤတၢ်တဲဝဲတဘျီန့ၣ် တုၤလၢဖးဖီမုၢ်နၤ, တုၤလၢဖးဖီမုၢ်လီၤဒ်န့ၣ် နတၢ်ဟဲကအုသီၣ်တခါနၤဧၢ, တၢ်ဟဲကအုသီၣ်လၢအယံၤန့ၣ် ပှၤတၢ်ထိခိၣ်န့ၣ်လိၤလၢအအိၣ်နၤဧၢ. တုၤလၢတၢ်ဟဲကအုသီၣ်ယါဘျီဒုး, ဒ်သိးလၢဖါတကံၢ်အဒိၣ်ဖုဖဲန့ၣ်ခံဂၤန့ၣ် ဂၢၢ်ဒီးမၤရီၣ်တၢ်မိၤဆိဖးဒိၣ်လီၢ်လံၤကန့ၣ်နၤဒ့, မ့မ့ၢ်လၢဖါလံကျိဒုး, ဖါပျဲၢ်မံ ကးဘၢသးဒီးအယၣ်ထါလုၢ်ဖိဖဲန့ၣ်ဘ့ၣ်န့ၣ် အါအါ တၢ်တဲဝဲမံဖဲန့ၣ်အူပံၤ ဖါပျဲၢ်ကသါမးဃီခု, ဃီခုတနီၤတၢ်နီတမံၤဘၣ်နၤဧၢ. တၢ်ဟဲကအုန့ၣ်ဘူးထီၣ်ဘူးထီၣ်, တဘျီလီၤဒီးကွၢ်ကၠိဝဲဖျါနၤ, အတၢ်ဖျါမးသူသူသူနၤ, ဟဲဘူးထီၣ်, ဘူးဒီးတၢ်ပၢၢ်ထီၣ်တၢ်ဖးသူန့ၣ်, တၢ်ဖးသူန့ၣ် ပှၤဖးဒိၣ်ကံနၤ, မိၤဆိဖးဒိၣ်, ဖးဘံၣ်ခိၣ်ကဟ့ၣ်တၢ်တီဖါတံၢ်, တၢ်ဖးသူန့ၣ်မနုၤလဲၣ်. နလဲၤန့ၣ်ခံဂၤတၢ်လဲၤခီဖျိ, တၢ်တီဖိဒိၣ်, တၢ်တမံၤန့ၣ်ပီတဃာ်နၤဧၢ, ဒီးပီတဃာ်အါတၢ်တီဖါတံၢ်, ပီတဃာ်နာ်က့တၢ်အၢတၢ်သီလီၤကဲ, တမံၤတမံၤဂ့ၤ လဲၤတံၤတံၤ, လၢနၤ, တံၤတကံၢ်, နယါထံ, မိၤဆိဖးဒိၣ်ဖါတကံၢ်တံၤလီၤဝဲလိာ်ချံဖျၢၣ်နာ်က့ ပှၤလိာ်ချံတၢ်အူတၢ်ပီယံၤလီၤ, နၤနၤဧၢ, လၢန့ၣ်ခီဒုး ဖိဒိၣ်မၢဒုး ယါယဲၢ်တၢ်တီဖိဒိၣ် ဖးဘံၣ်ခိၣ်ဘ့ၣ်လီၤပစီၤလၢအကိာ်ဘိလီၤတဘိနၤ, ဘံထီၣ်ဝဲဒၣ်လၢ ဖါတကံၢ်ကျိပလီခိၣ်ထီဃဲ, ကဲတၢ်တီဖါတံၢ်, နမ့ၢ်ခးန့ၣ်ကီၢ်ကသါအီၤ, တဘျီန့ၣ်ဖါပျဲၢ်ဂီၢ်ဝဲကျိလိၤလိၤဒီးတၢ်မုၢ်ဃၢ်ဒ်န့ၣ် ဟဲဘူးထီၣ်ဘူးထီၣ်နၤ ဟဲကအုဟုဟုဒ်သိးဒီးတၢ်ဂၢၢ်သးမံဝဲန့ၣ် နတမ့ၢ်တၢ်ဂ့ၤတၢ်ဝါဘၣ်ဒုး ပှၤစ့ကၠီလီၤ. တၢ်တဲဝဲဖဲန့ၣ်ခါန့ၣ်န့ၣ် အတၢ်အၢတၢ်သီတၢ်ဒူတၢ်ကိၢ်သ့ၣ်အါ, တၢ်ဝံတၢ်နါဒီး အါက့ၤ, အဘျီန့ၣ်မိၤဆိဖးဒိၣ်ဖါတကံၢ်ဆ့ၣ်ဝဲလိၤလိၤမဲာ်ပာ်ခိၣ်ဒီးမဲာ်ပာ်ခိၣ်န့ၣ် လၢဟဲတုၤကွၢ်ဖျါမူနီၢ်န့ၣ် မိၤဆိဖးဒိၣ်ဖါတကံၢ်ခိးဝဲလီၤထံၣ်န့ၣ် ကျိပီဒီးဖဲန့ၣ်ထံၣ်လံနၤဧၢနၤ. ဒီးတုၤလၢမိၤဆိဖးဒိၣ်ဖါတကံၢ်ကျိပီဒီးဖဲန့ၣ်ထံၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလးပး, တဘျီန့ၣ်မ့ၢ်ဘၣ်ဃးလၢပီၣ်တဃာ်ဖးသူဖးဒိၣ်တဒုန့ၣ် ဝဲ ဖးပျဲၢ်ကိးပသူဂဲၤပျဲတထံၣ်န့ၣ် နသီၣ်လီၤကလၢၤဝဲလၢပှၢ်တဘ့ၣ်န့ၣ်အပူၤန့ၣ်, တဘျီန့ၣ် စံၣ်တိၤရံနၤ, ပှၤ နတိၤရံတိၤရံဖဲန့ၣ်တဘ့ၣ်အပူၤဒီးလီၤအီၣ်ကရၢဖဲန့ၣ်ဘီ နပှၢ် မ့မ့ၢ်လၢအဒိၣ်ဖုဖဲန့ၣ်ခံဂၤန့ၣ် ဝ့ၢ်တဖု ပှၤ ဒီးတၢ်တရီယၤနခးသံယီၤ, ဝဲလၢညါပခးဒုး မ့ၢ်တဲလၢသံဒုးတၢ်တန့ၢ်ကြီဘၣ်, ပှၤ နဖးန့ၢ်မ့ၢ်နီၤ, မိၤဆိဖးဒိၣ်ဖါတကံၢ်တၢ်ဖးန့ၢ်ဝဲသ့တၢ်တီဒိၣ်ဖု, လဲၤအိၣ်လၢန့ၣ်နာ်က့ဒၣ် တမ့ၢ်လၢသးပ့ၤနီၣ်တၢ်အူတၢ်ပီတၢ်ဂ့ၤတၢ်ဝါ တကးဒံးဘၣ်မဲာ်ညါန့ၣ် ဃုအါထီၣ်မၤလိပၠးဒံး, ကဲတၢ်တီဒိၣ်ဖု နတမံၤဂ့ၤတမံၤဂ့ၤဒ်လိၣ်သုဘၣ်ကိၢ်ဘၣ်ဂီၤဘၣ်, တၢ်သ့တၢ်ဘၣ်လၢအိၣ်ဒီးယၤန့ၣ်နီၤ ယကမၤလိဒၣ်ဝဲနသုတထံၣ်. ပှၤတၢ်ဒဲဝဲသုသ့ၣ်ဒီဒိၣ်ဖုဖဲန့ၣ်ခံဂၤသၢဂၤန့ၣ် အဲၣ်လိာ်သးပာ်လိာ်သးဒ်သိးဒီးဒီပုၢ်ဒီဝဲၢ်လီၤ. နၣ်ရံၣ်လိာ်သးလၢနီၢ်ဆံးခါန့ၣ် တဘျီန့ၣ်မ့ၢ်ဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ်န့ၣ် တၢ်နံၤလီၤဝဲကမူၣ်မူတဲ နဖါတံၢ်ဧၢ, သုတရၢသုဒီမူဒီသကိး သုမ့ၢ်ထိၣ်ဃူထိၣ်ဖိးလီၤသုသးဒုး ဘၣ်ဒီးသုကအီၣ်ခူအီၣ်ပှၤဖးန့ၣ်, ကဲ, တၢ်တဲအီၤတမံၤဂ့ၤတမံၤဂ့ၤနၤ, ဒုးသုဒုးသုမံဝံၤလံ ဘၣ်ကဒါက့ၤလၢယကလဲၤယကမံတဘျီ. ဖဲန့ၣ်ပှၤခးကျိပိာ်န့ၣ် တၢ်တဲဝဲမ့မ့ၢ်လၢဖးလံကျိန့ၣ် ဝ့ၢ်ဖးပျဲၢ်ကစၢ်ဖုးသံပျီၢ်ဂီၤဂၢၢ်ဒီးမၤတထံၣ်န့ၣ် ဟု, ဝ့ၢ် မတၤဒုလီၤဟု. ဖးပျဲၢ်နာ်က့န့ၣ် ပှၤတဲအီၤပီၤတဃာ် ပီၤတဃာ်, ပီၤတဃာ်မတၤလီၤ, ပီၤတဃာ်ဒီးတၢ်ဝံတၢ်နါသု. တဘျီန့ၣ် ဒ်သိးလၢ ဖးလံကျိဒီးပှၤဒီသကိးဖဲန့ၣ်ခံဂၤ ပှၤဒီဒိၣ်ဖုဖဲန့ၣ်ခံဂၤန့ၣ် အသုသ့ၣ်န့ၣ်ခိးကွၢ်နၤ. တဘျီန့ၣ် ဖးဘံၣ်ခိၣ်န့ၣ် ပှၤကစၢ်န့ၣ် တၢ်မံဝဲဃဲ ဒီးဖါတံၢ်မိၤဆိဖးဒိၣ်ဖါတကံန့ၣ် အသုသ့ၣ်တၢ်လီၤမံတဘျီဝဲဒီးမံကသါသီၣ်ဃၢဃၢနၤ. ပှၤ ဖဲန့ၣ်တၢ်ခိၣ်တၢ်ဃၢၤန့ၣ် ဆၣ်ဖိကီၢ်ဖိတၢ်ဖိတၢ်လံၤန့ၣ် ပှၤအိၣ်ညါမၤဘှံးယုၢ်ကျါဒီးဖးလံကျိဒီးဖးလံကျိနၤ ပှၤပှၤတဂၤန့ၣ် ပှၤကးတၢ်ဆူၣ် ပှၤတၢ်တဲအီၤ ဖျဲၣ်ဖါတံၢ်, ပှၤသုခံဂၤအံၤ လၢသုအိၣ်သုဒူသုသဝီပူၤန့ၣ် မ့ၢ်ဒ်သိးလၢတၢ်ဘီ တၢ်ဖးဘီ တၢ်ဖးဘီဘီဟၢကလးကျါန့ၣ် မ့ၢ်သုခးန့ၢ်ဒုဒုယၤနၤ. တၢ်ဖးဘီဟၢမတၤလီၤ. ဖးလံကျိန့ၣ်နဲၣ်ဝဲလၢဘီၣ်သိၣ်သံဒ်န့ၣ်, တၢ်တဲ တၢ်တရၢဒုးပခးဒုးခးန့ၢ်မး တၢ်တဲအီၤဖိဒိၣ် ဘၣ်ဆၣ်သနာ်က့တၢ်ဖးယံာ်ဖးဆၢလံ, တၢ်လီၢ်တၢ်ကျဲလၢပအိၣ်တရၢဒုး နကဲဝဲဒၣ်တၢ်ဒူတၢ်ကိၢ်လီၤ. အဃိန့ၣ်ဒီး ဒ်သိးလၢဘီၣ်သိၣ်တၢ်ကဝဲၤသ့ၣ် ဘီၣ်သိၣ်ဝံဘီၣ်သိၣ်နါသ့ၣ် တၢ်ဒူတၢ်ဃိန့ၣ် အိၣ်အါဒၣ်မး တၢ်တဲအီၤဖိဒိၣ် ဘၣ်ဃးလၢတၢ်ဝံတၢ်နါတကပၤန့ၣ် ပှၤလၢကစ့ဝဲဒုး တအိၣ်ဘၣ်. လၢန့ၣ်ဖးပျဲၢ်ဟ့ၣ်ထီၣ်ဝဲဒၣ်ခရံာ်တဖၣ်န့ၣ်လီၤ. တၢ်တဲအီၤလိၣ်ဘၣ်ကိၢ်ဘၣ်ဂီၤဘၣ်ဖါတံၢ်, သုမ့ၢ်ပျၢ်ဘၣ်ယကၠီဖးဘံၣ်ခိၣ်ခံန့ၣ် ပှၤဖးန့ၢ်ဝဲန့ၣ်, ဖးန့ၢ်တဲဘူး, ယပျၢ်ဘၣ်ခံလၢယၤအံၤန့ၣ်, ပှၤန့ၣ်တုၤလၢမ့ၢ်ယီၢ်လီၤပှၢ်ပူၤဒုးနကွၢ်ဒီးဂ့ၤ တၢ်အၢဖဲလဲၣ်အၢအၢ တၢ်ဒူဖဲလဲၣ်ဒူဒူန့ၣ် ပျံၤဝဲနီၢ်ခါလိာ်. အဃိန့ၣ် ဖဲန့ၣ်အဝဲတဲတၢ်ခါဒီး လၢအယံၤန့ၣ်တၢ်ဟဲကိးတခါန့ၣ်ဝဲဒၣ် မ့ၢ်တၢ်ဟဲကိးလဲၣ်, ဖးလံကျိဖီၣ်ထီၣ်ကျိ ဟ့ၣ်တၢ်တီဖးဒံးဖးဒံး, သဲတဂ့ၤ သဲတဂ့ၤ, ဝါ, တၢ်ဟဲဘူးထီၣ် ဘူးထီၣ် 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 တၢ်ဟဲကိးတခါ, ဖးလံကျိကွၢ်ဒံး အဝဲထံၣ်လၢပှၤပိာ်မုၣ်တဂၤလီၤ. ပှၤပိာ်မုၣ်ဂၤန့ၣ် အတၢ်သီၣ်လၢဆ့မိၢ်ဝါတဘ့ၣ်, သီၣ်ဆ့မိၢ်ဝါတဘ့ၣ်န့ၣ် ညၣ်သံညၣ်ပြဲး, ပှၤဖးလံကျိကွၢ်ဒီး တၢ်ပိာ်မုၣ်တဂၤဒုးဒိၣ်ပိာ်မုၣ်စ့တယံာ်လီၤနၤ. ဘၣ်ဆၣ်သနာ်က့န့ၣ် တၢ်တဘျီညါဒုးဖးလံကျိဆိကမိၣ်ဝဲလၢသးပူၤ ဒ်ယတမၤညီဒ်သိးလၢပျၢၤလၢညါဘၣ်, တၢ်ဃံတၢ်လၤဒ်လွဲန့ၣ်ကွဲန့ၣ် တၢ်ဟဲအိၣ်ဘၣ်လၢမံၤပှၢ်ကပၤကဲဒုး အမၤကလီကလးကဲထီၣ်ဘၣ်. တဘျီန့ၣ် ဖးပျဲၢ်နာ်က့ဒၣ် တမ့ၢ်ပှၤကလီကလးကဲ ဖးလံကျိန့ၣ် ဘၣ်ဃးလၢတၢ်အူတၢ်ပီလၢကစၢ်တဂၤအဂီၢ်ဒုး နကဲထီၣ်သးသတူၢ်ကလာ်ဒုးဖးန့ၢ်ယလီၤဧဲ. တဘျီန့ၣ် ဖးပျဲၢ်တကျိးလီၤက့ၤလိာ်ကျံကျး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  ဘျါအ့ၣ်န့ၣ်တကျိးလီၤက့ၤကၠီဖဲလဲၣ်ဝံၤန့ၣ် ဖးပျဲၢ်ထးဝံၤဒီးဝဲ အဝဲလိာ်ချံလၢအသီတဖျၢၣ် တၢ်အံၤလီၤဝဲဘျါအ့ၣ်ဝံၤလီၤန့ၣ်န့ၣ် ဖးပျဲၢ်ဖီၣ်ထီၣ်ဝဲဒၣ်လိာ်ချံလၢအစုညါသးလီၤန့ၣ် ဖးပျဲၢ်မၤထီၣ်ဝဲ ဖး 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 ဖျဲၣ်ဖိဒိၣ် ဝ့ၢ်န့ၣ်နကျၢၤတၢ်ယီၤဒီးန့ၣ် တၢ်ဒီးဖါတံၢ် တကျၢၤယၤလဲၣ်မ့ၢ်ဧါ, ပကကိးညါမိၤဆိဖးဒိၣ်ဖါတကံလၢပမံၤပှၢ်ညါဒုး တကျၢၤယၤလဲၣ်. တဘျီန့ၣ်ဒီး တၢ်တဲအီၤဒီး နတၢ်န့ၣ် နကကိးလၢနမံၤပှၢ်တပှၢ်တၢၢ်မ့ၢ်နတဲလိာ်ကွဲဒၣ်လဲၣ် တၢ်တဲအီၤ, ယကွၢ်ဝဲဒၣ် ဖိဒိၣ်မုၣ်ဂၤန့ၣ် ညါပှၢ်န့ၣ်ဒီး ပှၤသးပှၢ်တဲဝဲတၢ်ဘီၣ်ပှၢ်နၤထံဆၢ တၢ်တဲအီၤဖါတံၢ် သဲတဂ့ၤလံ ယကမၤဘၣ်နၤထံ ဒီးသုသ့ၣ်န့ၣ် တဲသကိးတၢ်နံၤနူနံၤနူန့ၣ် ဒ်သိးလၢဖးဘံၣ်ခိၣ်န့ၣ် ဖးပျဲၢ်နီၢ်သးလံ, ဖးပျဲၢ်ဘံၣ်လီၤဝဲအမဲာ်တယုၢ်န့ၣ် တၢ်မၤသးဒ်န့ၣ် အဝဲနီၢ်တသးဃဲ ခီကနၣ်တၢ် မ့ၢ်အပုၢ်ဒ့ဖးလံကျိကမၤဝဲဒ်လဲၣ်, ဝဲဖးလံကျိန့ၣ် တုၤလၢတ့ၢ်လီၤဝဲကျိချံပှၤသးဝံၤလီၤဒုး တၢ်ပိာ်မုၣ်ဆ့မိၢ်ဝါန့ၣ် ဟဲကိး ဟဲကိး ဟဲကိးတဘျီဖိန့ၣ် အဝဲဟဲဟီၣ်ဘၣ်လၢဘီၣ်သိၣ်ဒုနၤဧၢ, ဟဲဟီၣ်ဘၣ်ဝဲဘီၣ်သိၣ်ဒုန့ၣ် ကွၢ်လီၤဝဲန့ၣ် ဟီၣ်ဘၣ်ဘီၣ်သိၣ်ဒု ပှၢ်ဝဲဟီၣ်န့ၣ်လီၤကလၢာ်လၢပှၢ်ပူၤန့ၣ် နဖးလံကျိလဲၤကွၢ်ညါ ဖြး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  ဖးလံကျိထွဲးထီၣ်လၢစံချၢနၤဧၢ, ဖးဘံၣ်ခိၣ်ကွၢ်ဘျါ, ဖးလံာ်ကျိလဲၤဃီၤဘူးတံၢ်လံလဲၣ်, နာ်က့ဒုးကျိဒုး ready special လံ, ဝါ ဖးပျဲၢ်လဲၤဃီၤဝဲဘူးဘူးဒီးပှၤနၢ်တကါထံဒီးပှၤနၢ်တခါန့ၣ်န့ၣ် တၢ်တၢ်ပိာ်မုၣ်တဂၤနာ်က့န့ၣ် ဘၣ်ဒီးကဟဲလွဲန့ၣ် ကွဲန့ၢ်နၤယၤသၢ လၢလံလၢကျိာ်ဒိၣ်ပိာ်မုၣ်ဒုးမၤထီၣ်သးဂ့ၤတၢ် နဒီးဆ့မိၢ်ဝါတဘ့ၣ်န့ၣ် အတၢ်ညၣ်ပြဲဘၣ်ဖဲန့ၣ်, နကွၢ်န့ၣ်န့ၣ် ဖျါမးလၢအဝဲခံဖျၢၣ်န့ၣ်ယံၤန့ၣ်, ဖးလံာ်ကျိကွၢ်လီၤဘျးဘျး, ဃဲတဲမုၣ်, ဝါ, ဒီးမ့ၢ်နဟဲဟီၣ်ဘၣ်မၤပျုၤဝဲ, နဟဲဟီၣ်ဘၣ်မနုၤလီၤ, လီၤကီသံဧါ. တၢ်ပိာ်မုၣ်န့ၣ်ကွၢ်ဒီး, ယဖုသံဧါ, ဒီးနဖုသံဒီးနဟီၣ်ဘၣ်မးတဘၣ်ဘၣ်န့ၣ် က့ၤဝံက့ၤနဖုန့ၣ်မး. ဘၣ်ဒီးတၢ်တဲဝဲတၢ်ပိာ်မုၣ်တဂၤန့ၣ်န့ၣ်, နီၢ်ကဘီၣ်ဒုးကဘီၣ်န့ၣ် ဖးလံာ်ကျိသၢကသွံၣ်ညါ, ဖိသၣ်ဖိလီၤ, ဒိၣ်ထီၣ်သီလီၤ ကဘၣ်ဖဲန့ၣ် 18 နံၣ်, 17 နံၣ် 18 နံၣ်ဖဲန့ၣ်လီၤ. ဘၣ်ဆၣ်သနာ်က့ဒုးလၢညၣ်အိၣ်ဖံးအိၣ်ပှဲၤအိၣ်ကန့ၣ် ပှၤတူၢ်လိာ်မုာ်ကိး ဖးလံာ်ကျိန့ၣ်, ဝါ, ကိးဃါတၢ်ဖဲန့ၣ် ဝါဃါဝဲဒၣ်တၢ်ပိာ်မုၣ်တဂၤန့ၣ်, ဃါဝဲထံၣ်အါထံၣ်အါန့ၣ်, တၢ်တဲဝဲဒၣ်တၢ်ပိာ်မုၣ်တဂၤန့ၣ် ဆဲးငွဲၣ်လီၤဝံၤသးဒ်န့ၣ် ဆ့မိၢ်ဝါဘၣ်န့ၣ်ညၣ်သံဖျၢၣ်, ဆ့မိၢ်ဝါညၣ်သံဖျၢၣ်ဒုးအိၣ်ဝဲလၢခိန့ၣ်, ဝါလၢအိၣ်ထီၣ်လၢခိဘျီန့ၣ်, ဖးလံာ်ကျိန့ၣ်သးဟူးညါ ထူထူ, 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 Oh my God, so beautiful, ဒီးဒ့မုၣ် ဒီးအိၣ်နတၢ်န့ၣ် ကၠီကွၢ်ထဲသူၣ်ထဲသးဘၣ်န့ၣ်လၢ်လဲၣ်. ကၠီတဲဒၣ်ကန့ၣ်တဂ့ၤ, မဲာ်ဆှးက့ၤ, ဒီးယဖုသံဧါ, ယဖုသံဧါ. ဖးလံာ်ကျိတဲအီၤ, တၢ်တဲဒ့မုၣ်, ဘၣ်ကိၢ်ဘၣ်ဂီၤတဂ့ၤ ကၠီတဲ, ဒီးနဖုသံဒီး လဲၤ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 , ပှၤအဝဲတသ့ၣ်ညါပျံၤတၢ်ဝံတၢ်နါတဲပြဲၢ်ပိာ်တဃာ်ဘီၣ်သိၣ်တၢ်ကွဲးဘၣ်, တၢ်လၢဖးလံာ်ကျိန့ၣ် အဝဲအကးကွဲးဆ့မ့ၢ်ထီၣ်န့ၣ် တဘျီန့ၣ် ဖးပျဲၢ်လဲၤတီဝံၤဒီးဝဲတၢ်ပိာ်မုၣ်ဂၤန့ၣ်အစုန့ၣ်, တီဝံၤဒီးတၢ်ပိာ်မုၣ်ဂၤန့ၣ်အစုန့ၣ်, တၢ်ပိာ်မုၣ်ဂၤန့ၣ်ဂၢၢ်ဒီးလဲၤမၤဃၢ, ပှၤ, တဘျီန့ၣ် တၢ်တဲအီၤ ဒ့မုၣ်ကၠီတဲ, ဘၣ်ကိၢ်ဘၣ်ဂီၤတဂ့ၤနီၤ, ကၠီကွၢ်နၤအံၤသးကလီၤမၢ်ဃီ, လဲၤလဲၤလဲၤ လဲၤပျးကၠီခံ, ပှၤ, တဘျီန့ၣ် မ့မ့ၢ်လၢသုသ့ၣ်ဒုး ပှၤဒူဖိတဝီဖိဒ်သိးလၢမိၤဆိဖဲန့ၣ်ခံဂၤန့ၣ် ဝဲဒီးထွံၣ်တရံးဆၣ်ဖိဒုး, ဟဲက့ၤကွဲဒီးတၢ်ပိာ်မုၣ်တဂၤဖဲလဲၣ် ဘံၣ်ဆ့လ့က့ၤ, မၤဖျီ, ဝဲဖိဒိၣ်, နမၤတၢ်န့ၣ်ဖျါလဲၣ်ကၠီဒီး, တၢ်အံၤဘၣ်လၢဖါတံၢ်မၤအီၤ ဖါတံၢ်မၤမ့ၢ်ဒိၣ်ဝဲလဲၤမူလၢနလီၢ်တဂၤက့နၤ, ဖးဘံၣ်ခိၣ်မၤသးကလုၢ် ဖါတံၢ်, တဲစိၤတဂ့ၤ တဲစိၤတဂ့ၤ, မၤဒီးယပုၢ်ဒ့ဖးလံာ်ကျိန့ၣ်, ပှၤနး, ပျဲလၢဆွဲၣ်သိၣ်တံၢ်, ဆွဲၣ်မ့ၢ်တၢ်အံၤမ့ၢ်သီၣ်တဲာ်ခံကုသၢကုမး, တဲပီကတၢၢ်ဒီး, ဖးလံာ်ကျိက့ၤဒီးဖဲန့ၣ်န့ၣ်, ဖးလံာ်ကျိနာ်က့ဒၣ်အဲၣ်ဒိးစ့ဝဲက့လီၤ အနီၢ်ကီၢ်န့ၣ်, တၢ်ပိာ်မုၣ်န့ၣ်က့ၤဖဲန့ၣ်မဲာ်ညါဖဲန့ၣ်တခါန့ၣ်, ကဘၣ်ဖဲန့ၣ်တပျၢ်လဲၣ်, ဖးလံာ်ကျိဂီၢ်ကျိတတီၤက့ၤလၢတၢ်ပိာ်မုၣ်တဂၤန့ၣ် ကီၢ်ကျၢၢ်ခံဒီးကီၢ်ကျၢၢ်ခံန့ၣ်, ဖးလံာ်ကျိခွဲးလီၤထံၣ်န့ၣ် ကျိပီၤဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပီၤဒီးဖဲန့ၣ်ထံၣ်ဃီန့ၣ်, နတၢ်ပိာ်မုၣ်ဂၤန့ၣ် ပှဲၤပာ်ကီၤပာ်သးအိၣ်ဒီးဝဲလၢကလုၢ်ပှၢ်သံတန့ၣ် ပှၤကူပှၤကညီနီတဘျီဝဲလီၤ ဘီၣ်သိၣ်မိၢ်ကနီဖိဝဲတဒုန့ၣ်, ဝဲ ကီၤပာ်သူငွဲလူၢ်န့ၣ်, ဖးလံာ်ကျိတၢ်ခးဝံၤစၢၤလီၤဝဲကျိန့ၣ် ထးအုးဒီးဒီလၢကပၤန့ၣ် straight ပှၤဆဲးလီၤညါမးတၢ်ပိာ်မုၣ်တဂၤန့ၣ် ဟဲဖဲန့ၣ် ကၠိကၠိကၠိ အိၣ်တၢ်ပိာ်မုၣ်ဂၤန့ၣ် ကီၤပာ်သူတလဲဒီးဝဲသးန့ၣ်, နကွၢ်ဒီးဂ့ၤ, ပှၤကူပှၤကညီလီၤမုၢ်လီၤစဲၤခံဖျၢၣ်သၢဖျၢၣ်နီတဘျီဝဲလဲၣ် ဘီၣ်သိၣ်န့ၣ်ပှၤ, နအဘ့ၣ်န့ၣ်ဟဲထီၣ်ညါမး ကွံလံကွံလံ တၢ်ဘီၣ်သိၣ်မိၢ်ကနီဒီးဘီၣ်သိၣ်မိၢ်ကနီဝဲန့ၣ်, နဖးလံာ်ကျိဆဲးနၤ, ဝဲဖးလံာ်ကျိဆဲးဆဲးဖဲန့ၣ်တဘျီဖိန့ၣ်, ဝဲ, မိၤဆိဖးဒိၣ်ဖးတၢ်ကံၤဂီၤဒီးကွၢ်ဒီး, ဟဲ, မနုၤလီၤတၢ်တဲအီၤဖိဒိၣ်ဖိဒိၣ်, တၢ်တဲအီၤဖါတံၢ်, လၢန့ၣ်နမၤဖိဖးလံာ်ကျိယါဘီၣ်သိၣ်ဖးန့ၣ်နၤ, ဝဲ မိၤဆိဖးဒိၣ်ဖးတၢ်ကံၤကွၢ်ဝဲ, Wow, superhero, ယမၤဖိပှၤဒုး, နပှၤဖးန့ၣ်ဒီးပှၤအံၤ, ဝဲပှၤတဂၤအံၤပှၤလံတၢ်ကံနၤဆိကမိၣ်သးလၢ ယဖိခွါဖးဒ့ၣ်သုးန့ၣ်, ပှၤပ့ၢ်ပှၤချ့ပှၤတဂၤအံၤတလိၣ်တၢ်ပ့ၢ်တၢ်ချ့ဧါ ပှၤဖးအံၤ, ကးဘီၣ်သိၣ်ကနိဝဲဖးန့ၢ်နၤ တၢ်မ့ၢ်သးလၢဘီၣ်သိၣ်ဒ်န့ၣ် အဝဲတဒိၣ်ထဲန့ၣ်ညါဘၣ်, မ့ၢ်မၤဘၣ်လၢပှၢ်သံတဒုဒုဘၣ်ဒီးဖးလံာ်ကျိတၢ်မၤဝံၤဧါ, ပှၤဖးလံာ်ကျိန့ၣ်, ဆဲးဝဲဖဲန့ၣ်ဘီၣ်သိၣ်ဒုန့ၣ်တၢ်ဝဲဖီၣ်ဝဲလၢအကီၢ်ကျၢၢ်ခံဒီး, အတၢ်န့ၣ်ကဲထီၣ်လၢပှၤကညီန့ၣ် ကဲထီၣ်လၢပှၤကညီ တကုာ်တကျီက့ၤလီၤ, အါက့ၤလၢဘီၣ်သိၣ်န့ၣ်, အဝဲဖီၣ်ကဲဝဲအကီၢ်ဆဲးဝဲဖဲန့ၣ် အါထံၣ်အါထံၣ်လၢန့ၣ်, ဘီၣ်သိၣ်ဒုန့ၣ်ဘၣ်ဒီးကျိချံတၢ်အူတၢ်ပီလီၤဒု, နတၢ်ကစၢ်န့ၣ်ကၠိကၢ်လီၤဒီး, ရ့လီၤမးဖဲန့ၣ်ဘိ, သံဝဲဖဲန့ၣ်ဘှ့ၣ်ကစုန့ၣ်, အဖးလံာ်ကျိဟဲက့ၤန့ၣ်, ပာ်မဲာ်သးမၢတံၢ်, ဟဲက့ၤလီၤတၢ်လၢစံကွီၢ်န့ၣ်, ဖးဘံၣ်ခိၣ်ဒဲကံ ဖၠးဖၠးဖၠး, ထံဆးထံဆးပှၢ်ပုၢ်ဒ့, နၤအံၤပှၤဒူပှၤကိၢ်နၤ ကၠီတဆိကမိၣ်ဆံးနီၤနီတဘျီနၤ, တၢ်တဲအီၤကၠီ နထံၣ်ဘၣ်တၢ်န့ၣ်စှၤလီၤ. တၢ်တဲပုၢ်ဒ့, ကၠီထံၣ်ဘၣ်တၢ်စှၤဘၣ်, နၤနာ်က့န့ၣ် ပှၤဖးန့ၢ်လီၤ. ကဲ တၢ်တဲအီၤဒုးတမံၤဂ့ၤတမံၤဂ့ၤနီၤ, ကၠီဒုး ဒီးကဘၣ်က့ၤမံကဒီးတစဲးကွဲဖိ. တဘျီန့ၣ်နီၤ ဖးဘံၣ်ခိၣ်န့ၣ်တီၢ်ဒီးမံကဒီးနၤ မံမံမ့ၢ်တဲလၢဖုန့ၣ်တုၤလၢမုၢ်ဝါထီၣ်န့ၣ်, ဒီးတုၤလၢမုၢ်ဝါထီၣ်တုၤန့ၣ်, ဂဲၤထၢၣ်မၤအီၣ်မၤအီတၢ်ဝံၤန့ၣ် ပှၤလဲၤကွၢ်က့ၤဝဲအလီၢ်ဒီး, ပှၤဖးလံကျိလဲၤကွၢ်ဝဲ အဆဲးဝဲဘီၣ်သိၣ်မိၢ်ကနီၣ်ဖိတဒုန့ၣ် အတၢ်သံဝဲဖဲန့ၣ် ပူတလူၤ တၢ်ဒီဒီနၤမုၢ်ဝါလီၤဒုး ကလံၤနုာ်လီၤဒုး ဟၢဖၢကဖိအံၤလီၤ. ဟၢဖၢကဖိတမ့ၢ်လၢဖးလံကျိမၤကဖိဝဲဘၣ်နီၤ, အဝဲကလံၤတီလၢဟၢဖၢလီၤဒုး ကဖိဒီးယၤန့ၣ်. တဘျီန့ၣ် မ့မ့ၢ်လၢဘီၣ်သိၣ်ဘီဟၢပှၢ်သံတဒုန့ၣ်, ဖဲလဲၣ်သုကမၤန့ၢ်အဘ့ၣ်ဧါ, ပှၤတလီကီနီတမံၤဘၣ်, သုသ့ၣ်န့ၣ်သူဝဲတသ့ဧါ. တဘျီန့ၣ် အသုသ့ၣ်န့ၣ်ပာ်က့ၤဝဲဒ်န့ၣ် မ့မ့ၢ်လၢပီၤတဃာ်ဖးသူတန့ၣ် ပှၢ်နၢညါမး ဟုဟုန့ၣ်, ကွၢ်လီၤတဘျီ, ကဲ, တၢ်တဲအီၤဒိၣ်ဖုသ့ၣ်, တၢ်တမံၤဂ့ၤတမံၤဂ့ၤနီၤ ပအီၣ်မ့ၤအီထံဝံၤတဘျီဒီး, နပကလဲၤလၢပှၢ်ဖးဒိၣ်တဘ့ၣ်န့ၣ်လီၤ, ပှၢ်တဘ့ၣ်န့ၣ်န့ၣ်နီၤ, ဖးဒိၣ်ညါ, ဝဲဒီးဖးဘံၣ်ခိၣ်ဆိကမိၣ်နၤလၢသးပူၤ, တၢ်လီၢ်တၢ်ကျဲဝဲလဲၤမးတတုၤလၢပှၢ်ဖးဒိၣ်ပူၤဒံးဘၣ်တဘၢဘၢညါဒုး, ဖဲလဲၣ်ဖးတံၢ် ပဝဲဒၣ်နတၢ်န့ၣ်လဲၤမးတတုၤလၢပှၢ်ဖးဒိၣ်ဒံးဘၣ် တၢ်အၢတၢ်သီတၢ်ဒူတၢ်ကိၢ်တိနီၢ်ကီၢ်မးတဘၢဘၢဒုးဖးန့ၢ်ယၤ, အဝဲန့ၣ်မး ယကဲးယကဲး, တၢ်တဲအီၤဖိဒိၣ်, ဖးန့ၢ်လီၤဖးတံၢ်အိၣ်တၢ်လီၢ်တၢ်ကျဲ, တဘျီန့ၣ်နီၤ မိၤဆိဖးဒိၣ်ဖးတကံၢ်အဒူၣ်ဖုဖုန့ၣ်ခံဂၤ, ဒီးမိၤဆိဖးဒိၣ်ဖးတကံၢ်တဂၤ, ဖးဒ့ၣ်သုးတဂၤ, ဖးလံကျိတဂၤ နသုသ့ၣ်ဖဲန့ၣ်ခံဂၤသၢဂၤန့ၣ် ပျံၤထီၣ်ဝဲဒၣ် ဖးတကံၢ်အဒူၣ်ဖုဖဲန့ၣ်ခံဂၤန့ၣ်အခံဒီး လဲၤကဒီးဝဲဆူညါန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်နီၤ ဒ်သ့ၣ်ဖိသ့ၣ်လံၤသ့ၣ်, ပှၤဒိကနၣ်တၢ်ကိးဒံကိးဂၤဒဲးသ့ၣ်, မ့ၢ်ဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အတၢ်လဲၤကျဲ အကူ 36 ကူဒုးကတၢၢ်ဝဲဒၣ်ဖဲလီၤ. ပကခီဒိကနၣ်သကိးလၢ 37 ကူဒုးကဖးန့ၢ်ယလီၤ. အဃိန့ၣ်ဒီး တၢ် 36 ကူအံၤ တဲမ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မ့ၢ်အိၣ်ဒီးဝံသးစူၤလီၤ. ပှၤလၢကနၣ်မ့ၢ်မုာ်ဒီး ကိး like ကိး subscribe ဟ့ၣ်ဂံၢ်ဘါစၢၤ အဃိန့ၣ်ဒီး မ့ၢ်ဘၣ်ဃးလၢ အဝဲဖးဘံၣ်ခိၣ်ဒုး ဘၣ်သ့ၣ်သ့ၣ် ပကတိၤလီၤပသးလၢတနွံညါအံၤ မုၢ်သၢနံၤဧါ လၢန့ၣ်လီၤနီၤ. အဃိန့ၣ်ဒီး လၢမုၢ်နံၤအဂၤတဖၣ်ဒီး ပကတဲကဒါက့ၤလၢမိၤဆိဖးဘီၣ်သိၣ်သ့ၣ် ပှၢ်ဖးန့ၢ်ယလီၤ. အဃိန့ၣ် တကတီၢ်ညါပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ ဖိသ့ၣ်လံၤသ့ၣ်နီၤ မၤဒိးအီၤဘၣ်ဒိး မၤဆံးအီၤဘၣ်ဒိး တမၤဘၣ်အီၤဘၣ်ဒိး အဝဲန့ၣ်မ့ၢ်ပျုၤထါယွၤ အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်သုလၢမုၢ်တကတီၢ်နၣ်ရံၣ်အံၤကိးဂၤဒဲးန့ၣ်လီၤ. တၢ်ဘျုးလီၤနီၤ.